Hello အိၣ်ဆူၣ်အိၣ်ချ့နီၤ ကိးဂၤဒဲး မိၢ်ပၢ်သရၣ်သမါ ဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel နီၤ. အသီတဘျီ လါ November ထီၣ်တသီလံလၢယအိၣ်မ့ၢ်နီၤ. November တသီ ဟါလီၤခီ 2024 ပကတဲန့ၢ်လိာ်သး ဟါညါဒီး ပကတဲတၢ်ကစီၣ်တဘိလီၤ. ပကတဲဘၣ်ဃးလၢတၢ်ဒုးတၢ်ယၤ ကိးကပၤဒဲးလီၤမ့ၢ်နီၤ. လၢ Middle East မ့ၢ်ဂ့ၤ လၢအဝဲဒၣ် Ukraine မ့ၢ်ဂ့ၤန့ၣ်လီၤ. တခါဘၣ်တခါဒၣ်ဝဲစုာ်စုာ် မၤန့ၢ်ဝဲဒၣ်တၢ်ကစီၣ် original လံ ကအိၣ်ဝဲ YouTube တၢ်မူအဖီလာ်န့ၣ် နကွၢ်ဝဲဒၣ်သ့န့ၣ်လီၤ. ဖဲအံၤဒ်ညီနုၢ်အသိးဒီး ပကကွၢ်သကိးဝဲဒၣ် အဝဲဒၣ် ပကစးထီၣ်တဲန့ၢ်ဆိလိာ်သးလၢအံၣ်စရ့လးတၢ်ဂ့ၢ်နီၤ. အံၣ်စရ့လးအတၢ်ဂ့ၢ်န့ၣ် တနံၤညါအံၤ တၢ်ကစီၣ်ပာ်ဖျါန့ၢ်ပှၤလၢ အဝဲဖဲလၢ 500 သံဝံၤအလီၢ်ခံန့ၣ် ခီဖျိသးလၢအံၣ်စရ့လးဒုးလဲၤဝဲနုာ်ဒုးတၢ်လၢ Gaza ပူၤနီၤ တဝံၤဒံးဘၣ်မ့ၢ်ဧါ, ဒုးခီခီဃိခီခီ ဒုးခီခီဃိခီခီဒီး လၢအမၤသံဝဲဒၣ် 500 ဝံၤအလီၢ်ခံန့ၣ် အလဲၤထံၣ်န့ၢ်ဝဲဒၣ် ပကတဲဝဲဒၣ်လၢ information မ့ၢ်နီၤ လၢ 500 ကွဲးတ့ၢ်ဝဲဒၣ် လံာ် လၢအခီပညီ အကွဲးပာ်ဃာ်ဝဲဒၣ်မ့ၢ်နီၤ, အကွဲးပာ်ဃာ်ဝဲဒၣ် တၢ်န့ၣ် အတဆိကမိၣ်လၢအကသံယဲၢ်ဘၣ်နီၤ, တၢ်မ့ၢ်သးအဝဲ ပတဲတ့ၢ်မးလၢ 500 တၢ်ရဲၣ်တၢ်ကျဲၤအတၢ်ဖျဲလၢအိၣ်ဃာ်ဝဲဒၣ်လၢလံာ်အပူၤန့ၣ် တခါတခါဒၣ်ဝဲစုာ်စုာ်ဒီးလၢအကျါန့ၣ်နီၤ ဒ်သိးလၢအဝဲသ့ၣ်န့ၣ် ကူၣ်ဒၣ်ကလဲၣ် ကဒုးဒၣ်ကလဲၣ် ဖျဲဝဲကလဲၣ် ကမၤဝဲတုၤဖဲလဲၣ်ဖဲလဲၣ် မတၤသ့ၣ်န့ၣ် အတၢ်ဖျါထီၣ်မ့ၢ်နီၤ, အတၢ်ဖျါထီၣ်ခီဖျိသးလၢ 500 ဒီးကဲဝဲဒၣ်ပှၤဒိၣ်ကတၢၢ်လၢ Hamas ဒီးအဝဲမၤတၢ်မနုၤမတၤသ့ၣ်ဒီးအိၣ်ဝဲဒၣ်လၢတၢ်ကွဲးနီၣ်ကွဲးဃါပူၤ, ဒီးလၢအကျါန့ၣ် ပကတဲန့ၢ်လိာ်သးဘၣ်ဃးဝဲဒၣ်လၢ အဝဲဒၣ် hostage မ့ၢ်နီၤ လၢပှၤဖီၣ်န့ၢ်ဝဲဒၣ်ပှၤကညီသ့ၣ်တဖၣ်န့ၣ် အဝဲဒၣ်အဂ့ၢ်တစဲးဖိနီၤ, တၢ်ကစီၣ်ပာ်ဖျါဝဲဒၣ်တနံၤညါအံၤ, ဒီးယကတဲတၢ်ဂ့ၢ်တခါဒီးန့ၣ် ယကဘၣ်ဒုးနဲၣ်သုဝဲဒၣ်လၢ အဝဲဒၣ်တၢ်ဂီၤလီၤ ယမ့ၢ်မၤလၢ video ဟီဒ်ဒီး အဝဲလဲၤလဲၤလဲၤဟီဒ်တယာ်တဘၣ်ဘၣ်မ့ၢ်နီၤ, ဖဲဖဲအံၤနကထံၣ်ဝဲဒၣ်နီၤ တၢ်လီၢ်တတီၤတတီၤဒၣ်ဝဲစုာ်စုာ် လၢ 500 အကွဲးနီၣ်ဃာ်ဝဲဒၣ်လၢအဝဲပှၤဖီၣ်န့ၢ်ဝဲဒၣ် hostage သ့ၣ်တဖၣ်န့ၣ် ပာ်ဝဲဒၣ်လီၢ်ကျဲန့ၣ် Gaza Strip ဒီးတၢ်တဘ့ၣ်အံၤမ့ၢ်ဧါ, ကအိၣ်ဝဲဒၣ်လၢ Rafah နီၤ, ကအိၣ်ဝဲဒၣ် Rafah 22 Rafah ဖဲတၢ်ဃၢၤထံး ဖဲဖဲအံၤနီၤ အဘူးဝဲဒၣ်လၢ Egypt ကီၢ်ဆၢဖဲဖဲအံၤန့ၣ် ပာ်ဝဲဒၣ် 51 ဂၤ ဒီးဖဲတၢ်တတီၤဟီဒ်န့ၣ် အိၣ်ဝဲဒၣ်ဖဲ တၢ်လီၢ်ဖဲတခွံတခွီလီၤ ဘၣ်ဆၣ်တသ့ၣ်ညါဝဲဒၣ်တၢ်လီၢ်တၢ်ကျဲလီၤတံၢ်လီၤဆဲးဘၣ်နီၤ, အဝဲဒၣ် အဝဲတပာ်ဖျါဝဲဒၣ် တၢ်အိၣ်ဆိးလီၢ်ကျဲလီၤတံၢ်လီၤဆဲးဘၣ်မ့ၢ်နီၤ, အဝဲဒၣ် မ့ၢ်ရဘူးထံၣ်ယူၤမ့ၢ်နီၤ အဝဲပာ်ဖျါဝဲဒၣ်တၢ်လီၢ်တၢ်ကျဲတသ့ဘၣ်ဖဲန့ၣ်န့ၣ် 22 ဂၤ, ဒီးလၢ Gaza City မ့ၢ်နီၤ, မ့ၢ်ဘၣ် Gaza City န့ၣ်လၢတၢ်ဖီခိၣ် Gaza လိၤလိၤဖဲအခၢၣ်သးအံၤဟီဒီး 14 ဂၤ Gaza City န့ၣ် 25 ဂၤ ပာ်ဖှိၣ်ပာ်ဖှိၣ် ခဲလၢာ်ခဲဆ့န့ၣ် ကအိၣ်ဝဲဒၣ် 115 ဂၤ ဘၣ်မနုၤအဃိလဲၣ် အဖီၣ်ဝဲခီၣ်ထံးန့ၣ် 200 ဘျဲၣ်မ့ၢ်ဧါ, ဆှၢက့ၤဝဲဒၣ်တနီၤဘျီဒၣ်သံတနီၤ, ဒီးခဲကဲန့ၣ် အိၣ်တ့ၢ်ဝဲဒၣ် 115 ဂၤန့ၣ်လီၤ. ဒီးလၢမဟါမဟါ ယတဲတၢ်ကစီၣ်ဒီး အဝဲတၢ်ကစီၣ်တဲဝဲဒၣ်လၢ 101 ဒီးယတဲပိာ် 201 ဒီးခဲကဲအီၤဒီးခီဖျိသးလၢအဝဲထံၣ်န့ၢ်ဝဲဒၣ် 111 ဂၤလၢအဝဲဒၣ် 500 ပာ်ဃာ်ဝဲဒၣ်လၢတၢ်ကွဲးနီၣ်ကွဲးဃါပူၤန့ၣ် ဘၣ်ဆၣ်သနာ်က့ဒီး ဖဲလၢအဝဲဒၣ် 500 သံဝံၤလီၢ်ခံန့ၣ် ပတနၢ်ဟူဝဲဒၣ်လီၤတံၢ်လီၤဆဲးလၢ hostage သ့ၣ်တဖၣ်န့ၣ် သံအါထီၣ်အသံစှၤလီၤ ပတသ့ၣ်ညါဘၣ်နီၤ. နာ်က့ဒီး ဒ်လဲၣ်ဒ်လဲၣ်ဂ့ၤဒီးလၢအဝဲဒၣ်တၢ်ကစီၣ်ပာ်ဖျါဝဲဒၣ်လၢနံၤအဝဲဟီဒ်န့ၣ် တဲဝဲဒၣ်ဒ်အံၤန့ၣ်လီၤ. အဃိသတးန့ၣ် တၢ်လီၢ်လွံၢ်တီၤလၢအလီၤဆီလိာ်အသး hostage လၢတၢ်ဖီၣ်ပာ်ဃာ်အဝဲဒၣ်သ့ၣ်တဖၣ်န့ၣ် အံၣ်စရ့လးသ့ၣ်ညါဝဲဒၣ်လံအဃိသတးန့ၣ် အဝဲသ့ၣ်မ့ၢ်တပျီဝဲဒၣ်အလီၢ်ကျဲဘၣ်ဒ်န့ၣ် အံၣ်စရ့လးလဲၤဃုဝဲဒၣ်ကဘၣ်လီၤမ့ၢ်နီၤ. အံၣ်စရ့လး IDF သုးကလဲၤဝဲနုာ်လီၤဃုဝဲဒၣ်ဒီးကဟဲက့ၤ ကၠီဝဲန့ၢ်ယၤတန့ၢ်ယၤဒ်ပတသ့ၣ်ညါဘၣ်နီၤ တုၤလၢနမ့ၢ်သ့ၣ်ညါဝဲဒၣ်အလီၢ်ကျဲလီၤတံၢ်လီၤဆဲးလံ. ဘၣ်မနုၤအဃိလဲၣ် ဖဲလၢတၢ်မၤသံဝဲဒၣ် 500 အနံၤန့ၣ် အဝဲဖဲလၢဟီၣ်ကဝီၤဖဲဖဲန့ၣ်ဟီဒ်န့ၣ် hostage တအိၣ်နီတဂၤဘၣ်. ပှၤလၢတၢ်ဖီၣ်နီတအိၣ်နီတဂၤဘၣ်နီၤ. အဝဲန့ၣ်န့ၣ် တခါ ဘၣ်ဒီးအဝဲတခါဒ်န့ၣ် တဲဝဲဒၣ်လၢဘၣ်ဃးလၢ 500 ကွဲးတ့ၢ်ဝဲဒၣ်လံာ်လၢဘၣ်ဃးဝဲဒၣ်လၢ hostage သ့ၣ်တဖၣ်လၢအအိၣ်တီၢ်အံၤန့ၣ်နီၤ တဲဝဲဒၣ်ကွၢ်ထွဲဝဲဒၣ်အသးသမူမ့ၢ်ဂ့ၤ, စံးတၢ်န့ၣ် အဝဲဒၣ် နဘၣ်ကွၢ်အီၤမ့ၢ်ကနၤမ့ၢ်ဘၣ်တရၢအံၤနီၤ ပှၤနီၢ်ကံၣ်နီၢ်ကၠိဒုးအီၣ်ဒုးအီၣ်လုၢ်အီၣ်ကီၢ်မူနီၢ်နီၢ်ကဲန့ၣ်မ့ၢ်နီၤ သုအတကဲဆူးကဲဆါမၤသံ သုတသံတဂ့ၤ ဘၣ်မနုၤအဃိလဲၣ် ပှၤသ့ၣ်တဖၣ်န့ၣ်မ့ၢ်ဝဲဒၣ်ပှၤလၢအရ့ဒိၣ်ဒိၣ်မးန့ၣ်လီၤ. ဒီးအရ့ဒိၣ်ဒ်လဲၣ်နီၤ ဘၣ်မနုၤလဲၣ် 500 န့ၣ် မုၢ်လၢ်ဝဲဒၣ်လၢ ပှၤလၢတၢ်ဖီၣ်န့ၣ်သ့ၣ်တဖၣ်န့ၣ် အဝဲသ့ၣ်ကမၤဝဲဒၣ်တၢ်ဆီတလဲမ့ၢ်နီၤ ကဆီတလဲက့ၤဝဲဒၣ်ဒီး Palestine လၢတၢ်ဖီၣ်န့ၢ်ဒၣ် Palestine ပှၤထီၣ်ဖိလၢအအိၣ်ဝဲဒၣ်လၢ အံၣ်စရ့လးအထီၣ်ပူၤသ့ၣ်တဖၣ်န့ၣ်မ့ၢ်နီၤ ညီနုၢ်န့ၣ်အပူၤကွံာ် အဝဲသ့ၣ်မၤဝဲဒၣ်ကဲန့ၣ်ထံၣ်ဧါ ဒီးဒ်သိးလၢ 500 န့ၣ် လၢညါန့ၣ် လဲၤအိၣ်ဝဲဒၣ်လၢအံၣ်စရ့လးထီၣ်ပူၤန့ၣ် အနံၣ် 20 ညါ ဒီးအနံၣ် 20 ညါဝံၤမးဒီးလၢခံမးအဝဲ ခီဖျိသးလၢပှၤမၤဝဲဒၣ်တၢ်ဆီတလဲဒ်အံၤအဖီခိၣ် ဘၣ်မနုၤလဲၣ် တၢ်လၢပကတဲဝဲဒၣ်ပှၤတဒူၣ်န့ၣ် အံၣ်စရ့လးဒုၣ်ဒါသ့ၣ်တဖၣ်န့ၣ် အဝဲသ့ၣ်အစံးအိၣ်ဝဲဒၣ်လၢ အဟးလူၤဖီၣ်ပှၤညီဘျီဒီး အဝဲမၤတၢ်ဆီတလဲကဲန့ၣ်မ့ၢ်ထံၣ်ဧါ ဃ့က့မ့ၢ်တဃ့က့ဘၣ်န့ၣ် ကဘၣ်ဆီတလဲက့ၤတၢ်တမံၤမံၤ ဒ်န့ၣ်အသိးလီၤ. ဒီး hostage တရၢအံၤနာ်က့န့ၣ် တဲဝဲဒၣ်လၢ ကွၢ်ထွဲအီၤမ့ၢ်ဂ့ၤဒီး ခဲကီးန့ၣ် သုကဘၣ်ဆီတလဲက့ၤဝဲဒၣ်ဒီး ပှၤထီၣ်ဖိလၢအအိၣ်ဝဲဒၣ်လၢအံၣ်စရ့လးထီၣ်ပူၤသ့ၣ်တဖၣ်န့ၣ်လီၤ. အဝဲလီၤကီဝဲဒၣ်ကဲကဲန့ၣ်အဃိန့ၣ်ဒီး အဝဲန့ၣ်တခါလၢတၢ်ကစီၣ်တဲဘၣ်ပှၤလၢပမၤန့ၣ်နီၤ. ဒီးဖဲဖဲအံၤဒီးနသ့ၣ်ညါလီၤနီၤ အဝဲအံၤဒီး ပှၤထံဖိကီၢ်ဖိသ့ၣ်တဖၣ်လၢ ပ ပကတဲလၢ family မ့ၢ်နီၤ ပှၤဟံၣ်ဖိဃီဖိ ဟံၣ်ဖိဃီဖိ လၢ hostage ဟံၣ်ဖိဃီဖိသ့ၣ်တဖၣ်ဒီး ခိးကွၢ်လၢက့ၤဝဲဒၣ် အ family သ့ၣ်တဖၣ်န့ၣ်ဒီး လၢအအိၣ်လၢ Hamas အစုပူၤတရၢန့ၣ်ဒီး ဖးယံာ်လံနီၤ တနံၣ်တနံၣ်ဘျဲၣ်လံ လၢတၢ်ဒုးစးထီၣ်သးလံလံ ထံတနီၤလံအိၣ်တ့ၢ်တနီၤန့ၣ်ဒီး တၢ်မုၢ်လၢ်ဝဲဒၣ်လၢ အံၣ်စရ့လး IDF သုးကဟဲက့ၤကိးဝဲဒၣ်လၢမူ မ်သုတမ့ၢ်လၢအကၠိၣ်တဂ့ၤမ့ၢ်နီၤ ဘၣ်မနုၤလၢညါပူၤကွံာ်န့ၣ် ဟဲက့ၤဒီးအကၠိၣ်တနီၤမ့ၢ်ဧါ အဝဲန့ၣ် ဒီး Netanyahu အဒုဒီး အဝဲ တၢ်ဟဲက့ၤကၠီၤဝဲဒၣ်ပှၤလၢတၢ်ဖီၣ်န့ၢ်သ့ၣ်တဖၣ်န့ၣ်ဒီး ပမ့ၢ်တဲလၢ အရ့ဒိၣ်ဒီးရ့ဒိၣ်ယံၤ ဘၣ်ဆၣ်န့ၣ်လၢအဂီၢ်န့ၣ် အတပာ်ဝဲဒၣ်လၢ တၢ်တဲသကိးဝဲဒၣ် ceasefire န့ၣ်နီၤ ဘၣ်ဃးဝဲဒၣ်လၢ တၢ်ကန့ၢ်က့ၤဝဲဒၣ်ပှၤတရၢအံၤအဂီၢ်န့ၣ် အဝဲတပာ်ဝဲဒၣ်လၢ မ့ၢ်တဲတပာ်ဝဲဒၣ်လၢ top ထဲန့ၣ်ညါဘၣ်နီၤ အပာ်ဝဲဒၣ် top န့ၣ်လၢအံၣ်စရ့လးန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် မ့ၢ်ဝဲနုာ်လီၤဝဲဒၣ်လၢ သ့န့ၢ် ဝဲနုာ်လီၤဝဲဒၣ်လၢ Gaza ခဲကဲဒီး သ့န့ၢ်ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်လၢ ceasefire မ့ၢ်ကဲထီၣ်န့ၣ် အဝဲသ့ၣ်မ့ၢ်အၢၣ်လီၤန့ၣ် အဝဲကဘၣ်ထုးကွံာ်သုးသ့ၣ်တဖၣ်န့ၣ်မ့ၢ်နီၤ အန့ၣ်အံၣ်စရ့လးမၤတသ့ဘၣ် ဒီးမ့ၢ်တမၤကဲန့ၣ်ဘၣ်ဒီးလၢန့ၣ် ပှၤတဟ့ၣ်က့ၤနီၤ hostage ဘၣ် အဃိသတးန့ၣ် လၢတၢ်ဂ့ၢ်ကဲန့ၣ် အဝဲယံာ်ထီၣ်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 နီၤ အဝဲတၢ်ဒုးယံာ်ဖီခိၣ်န့ၣ်ဒီး တၢ်တဲသကိးသ့ၣ်တဖၣ်န့ၣ်ယံာ်ထီၣ် ကဲထီၣ်ဘၣ် ပှၤတဲဖၢမုၢ်တသးတဲန့ၣ်မ့ၢ်နီၤ ပှၤတဲလီၤဒီး ဖဲဖဲလၢ ပှၤတဲတဲဒီးခးလိာ်သး ပှၤတဲတဲဒီးခးလိာ်သး ဒီးအဝဲတၢ်ကဲထီၣ်လိၣ်ထီၣ်တအိၣ်ဘၣ် တုၤလၢခဲကဲပနၢ်ဟူဘၣ်မ့ၢ်နီၤ ဒီးအခိၣ်အနၢ် Hamas အခိၣ်အနၢ်န့ၣ် သံတဂၤဂၤသံလၢာ်လံ ဒီးတၢ်တဲသကိးန့ၣ် တကဲထီၣ်ဒံးကဒီးဘၣ်န့ၣ်လီၤ. အကဲထီၣ်သးလၢအပူၤကွံာ်တဘျီ ဖဲအဝဲသ့ၣ်ဒုးသးလၢ ဖဲလဲၣ်တလါလဲၣ် အဝဲသ့ၣ်မၤဝဲဒၣ် ceasefire ဃုသီဖဲန့ၣ်လီၤဒီး တၢ်ဆီတလဲဝဲဒၣ်ပှၤထီၣ်ဖိဒီး ပှၤလၢတၢ်ဖီၣ်န့ၢ်သ့ၣ်တဖၣ်န့ၣ်မ့ၢ်နီၤ အဝဲန့ၣ်တခါ ပိာ်ထွဲထီၣ်ခံလၢတၢ်ဒုးလၢ Hezbollah ဒီးအံၣ်စရ့လးနီၤ တၢ်ဒုးလၢ Hezbollah ဒီးအံၣ်စရ့လးန့ၣ်နီၤ အဝဲသ့ၣ်ဒုးလိာ်သး October မ့ၢ် October ဝဲ မဟါကတလါ October 31 သီ အဝဲ November 1 သီ တၢ်တသီခံသီအံၤန့ၣ် Hezbollah ခးလိာ်သးဒီးအံၣ်စရ့လးဆူၣ်မး, ဒီး Hezbollah ခးလီၤဝဲဒၣ်မျိာ်သ့ၣ်တဖၣ်န့ၣ်, ဒီးအဝဲလဲၤလီၤတဲာ်ဘၣ်ဝဲဒၣ်လၢတၢ်လီၢ်လၢပကိးဝဲဒၣ်ဝ့ၢ်မတၤဒုတဖျၢၣ်ဒီးလဲၣ် ယမ့ၢ်ကွဲးနီၣ်တၢ်န့ၣ်မ့ၢ်နီၤ ယက့ၤဃုက့ၤတဘၣ်လၢၤဘၣ်. အဝဲဒၣ်ဝ့ၢ်တဖျၢၣ်လၢအကိးဝဲဒၣ် အအိၣ်ဘူးဝဲဒၣ်ဒီး ဝ့ၢ် Haifa, ဝ့ၢ် Metula နီၤ. တၢ်လၢ Haifa Metula န့ၣ် အဝဲအိၣ်ကဲဘူးလိာ်အသးဒီး Lebanon အကီၢ်ဆၢ ဒီးဒ်သိးပတဲန့ၣ်လီၤနီၤ ကယဲၢ်မ့ၢ်တၢ်လီၢ်လၢ ဝ့ၢ်ခူဝ့ၢ်လၢအအိၣ်ဘူးဝဲဒၣ်ဒီး Lebanon ကီၢ်ဆၢသ့ၣ်တဖၣ်န့ၣ် အကဲဝဲဒၣ်တၢ်လီၢ်လၢ red zone ပမ့ၢ်တဲလၢ red zone န့ၣ် အကဲဝဲဒၣ်တၢ်ဒုးတၢ်ယၤဆူၣ်အလီၢ် အဃိန့ၣ်န့ၣ် မျိာ်ကဟဲလီၤဆၢကတီၢ်ဖဲလဲၣ် ကဝဲဒၣ် drone ကဟဲခးဒၣ်ဆၢကတီၢ်ဖဲလဲၣ်န့ၣ် တမ့ၢ်တၢ်ဂၢၢ်တၢ်ကျၢၤဘၣ်. အါတက့ၢ်ပှၤ move ဝဲဒၣ်မ့ၢ်နီၤ ပှၤ move ပှၤစံၣ်ဒီးတၢ်လီၢ်ဖဲ ပမ့ၢ်တဲလၢ ကယဲၢ်မ့ၢ်ကီၢ်ဆၢသဝီသ့ၣ်တဖၣ်န့ၣ် ဒ်သိးပတဲန့ၣ်မ့ၢ်နီၤ အံၣ်စရ့လးထုးသုးဝဲဒၣ်အပှၤ ဒီးမၢဝဲဒၣ်ပှၤစံၣ်န့ၣ် ထီၣ်ဘးဝဲဒၣ်တစှၤန့ၢ်ဝဲဒၣ်ဃုကလးဘၣ် ဖးယံာ်လံတခီမ့ၢ်လၢတခီမ့ၢ်လၢတၢ်ဒုးလၢ Gaza န့ၣ် အဃိန့ၣ် ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် ကအုယံာ်လီၤနီၤ ဘၣ်ဟးစံၣ်လဲၤစံၣ်လၢ Jerusalem တနီၤလဲၤဖဲလဲၣ်လဲၤဖဲလဲၣ်နီၤ တအိၣ်ဘၣ်လၢအဟံၣ်အဃီဘၣ် ဒီးကအုကစွါလံ ဒီးခဲခဲအံၤ အဝဲ ဖဲတၢ်တသီခံသီအံၤ တၢ်ကစီၣ်ပာ်ဖျါဝဲဒၣ်လၢ Hezbollah ခးလိာ်သးဒီးအံၣ်စရ့လးအဃိန့ၣ် နခါယၤခါ နခါယၤခါန့ၣ်ဒီး ဘၣ်သံဝဲဒၣ် မဟါကအုယတဲဝဲဒၣ်ယဲၢ်ဂၤယၤ ယဲၢ်ဂၤန့ၣ် တဲဝဲဒၣ်လၢပှၤဟဲမၤတၢ်ဖိန့ၣ်လွံၢ်ဂၤ ဒီးပှၤအံၣ်စရ့လးဖိထံနီၢ်ဖဲန့ၣ်တဂၤ အန့ၣ်ဟီဒုး တၢ်ကစီၣ်တနံၤညါအံၤ ဟဲဖျါထီၣ်ဝဲဒၣ်လၢပှၤယဲၢ်ဂၤန့ၣ် မ့ၢ်ဝဲဒၣ်ပှၤယူၤဖိနီၤ ကၠီၣ်တဲၣ်ဖိ ဒ်သိးယတဲန့ၣ်နီၤ တၢ်လီၢ်လၢအကဲဝဲဒၣ်ပှၤ cage ဘူး တၢ်လီၢ်လၢပှၤမၤဝဲတၢ်သူၣ်တၢ်ဖျိး agriculture ဖဲန့ၣ်န့ၣ် ဟီၣ်ကဝီၤန့ၣ်နီၤ အဝဲဒၣ်န့ၣ် မ့ၢ်ဝဲဒၣ်အါတက့ၢ်လၢကၠီၣ်တဲၣ်ဖိသ့ၣ်တဖၣ်န့ၣ် လဲၤမၤလိမၤလဲတၢ်ဖဲဖဲန့ၣ် အဃိသတးန့ၣ်ဒီး လၢပှၤခးလီၤခးလီၤသးဖၢမုၢ်န့ၣ်ဒီး အဝဲလဲၤဘၣ်ဝဲဒၣ်လၢအဝဲသ့ၣ်တၢ်ဖံးတၢ်မၤ အလီၢ်အကျဲဒီး ဘၣ်သံဃုာ်ဝဲဒၣ်ပှၤမၤတၢ်ဖိလွံၢ်ဂၤလၢမ့ၢ်ဒၣ်ကၠီၣ်တဲၣ် အဝဲန့ၣ်န့ၣ် ကၠီၣ်တဲၣ်မ့ၢ်ဂ့ၤ အံၣ်စရ့လးမ့ၢ်ဂ့ၤ လၢအဝဲသ့ၣ် embassy န့ၣ် အဝဲဒၣ်ပာ်ဖျါထီၣ်ဝဲဒၣ်လီၤတံၢ်လီၤဆဲးလံန့ၣ်လီၤ. ဒီးဖဲဖဲန့ၣ် အဝဲမနုၤလဲၣ် ယကတဲတၢ်ဂီၤဟဲကလိၤလံခါ ဒီးဖဲဖဲန့ၣ် အဝဲဒၣ်မနုၤလဲၣ်န့ၣ် အဝဲကဲထီၣ်သးန့ၣ် ဖဲကဒီးဖဲမဟါတနံၤလီၤ. ဘၣ်ဝဲဒၣ်လၢပှၤဒီဖိမိၢ်ခံဂၤက့ၤ အဝဲဒၣ်အမိၢ်တဂၤအဖိတဂၤ, အဖိတဂၤန့ၣ် တမ့ၢ်လၢကအိၣ်7 နံၣ် 8 နံၣ်ကဲန့ၣ်လီၤ. အဝဲသ့ၣ်ဘၣ်ဝဲဒၣ်လဲၤဘံအဝဲဒၣ်တၢ်သၣ်ဆၢကတီၢ်က့ၤ ဒီး ကျိဖးဒိၣ်လီၤတဲာ် ဒီးဘၣ်သံစ့ၢ်ကီးဝဲဒၣ်အဝဲသ့ၣ်ခံဂၤန့ၣ်လီၤ. အဝဲန့ၣ်ပှၤအံၣ်စရ့လးထံဖိကီၢ် ပှၤအံၣ်စရ့လးထံဖိကီၢ်ဖိနီၢ်နီၢ်န့ၣ်လီၤ. ပာ်ဖှိၣ်ခဲလၢာ်ခဲဆ့န့ၣ် လၢ Hezbollah ဒီးအံၣ်စရ့လးခးလီၤသးခးလီၤသးလၢဘၣ်သံဝဲဒၣ်ကမျၢၢ်ဖိလိၤလိၤန့ၣ် တဝီညါအံၤန့ၣ် နွံဝီဒီးမ့ၢ်ဝဲဒၣ်တၢ်တဝီညါန့ၣ်လၢအအါကတၢၢ် လၢပှၤကမျၢၢ်ဖိဘၣ်သံအဝီအံၤန့ၣ်လီၤ. ဒီးအဝဲဒၣ် Netanyahu အဝဲ ပာ်ဖျါထီၣ်စ့ၢ်ကီးအတၢ်သးအုးနီၤ လၢတၢ်ကဲထီၣ်သးဝဲအံၤ ဒီးမ့မ့ၢ်လၢ ပှၤမၤတၢ်ဖိလၢအသံကၠီၣ်တဲၣ်ဖိတရၢန့ၣ်ဟီဒုဒီး အဝဲသ့ၣ်အသ့ၣ်ခိၣ်အီၤဒီးကဟံးမူဟံးဒါက့ၤဝဲ တၢ်ကကွၢ်ထွဲက့ၤအီၤ လၢအဖိအမါအိၣ်တ့ၢ်ဝဲဒၣ်လၢယိၤကီၢ်ဧါ အ family သ့ၣ်အိၣ်ထီၣ်မ့ၢ်နီၤ ဒ်သိးလၢတၢ်အၢၣ်လီၤအီလီၤအသိးလၢ နဟဲမၤတၢ်လၢ work permit န့ၣ် နအိၣ်ဝဲဒၣ်ဒီး contract လၢ န sign နမံၤလၢ contract န့ၣ် ပှၤကဘၣ်ကွဲးထၢနၤကလဲၣ်ကလဲၣ်မနုၤမ့ၢ်နီၤ နမ့ၢ်သံဝဲဒၣ်လၢတၢ်မၤပူၤ နမ့ၢ်သံဝဲဒၣ်လၢ အဝဲဒၣ် နအိၣ်ဝဲဒၣ်လၢတၢ်မၤအလီၢ်ကဲန့ၣ်ဟီဒုန့ၣ် နကအိၣ်ဝဲဒၣ်လၢတၢ်ကွၢ်ထွဲနၤအဖီလာ်လီၤမ့ၢ်နီၤ အဝဲန့ၣ်တခါလၢကဲထီၣ်အသးန့ၣ်လီၤ. အဃိဒီးပမ့ၢ်တဲအီၤဒုဒီးလၢ ယိၤသ့ၣ်တဖၣ်အဂီၢ်ဒီး တမ့ၢ်တၢ်ကစီၣ်လၢအမုာ်ဘၣ်. ဒီးလၢအကျါတဂၤန့ၣ် အကိးဝဲဒၣ်မံၤအိၣ်မ့ၢ်နီၤ တဲဝဲဒၣ် အဝဲတဂၤန့ၣ် လဲၤမၤတၢ်လၢညါက့ၤတဘျီလံ ဖဲတၢ်ဒုးစးထီၣ်သးခီၣ်ထံးန့ၣ် ပှၤတဲက့ၤန့ၣ်ဧါ အဝဲက့ၤတဘျီလံ က့ၤက့ၤက့ၤဘျီဒု အဝဲဒၣ် တုၤလၢတၢ်မၤခိၣ်က့ၤကိးခိၣ်ခံကဒါလီၤဝဲ ဟဲက့ၤဒီး ဟဲက့ၤဒီးဘျီဒုဒီး ဆိကမိၣ်သးလၢကပူၤလံ အခီၣ်ထံးက အဝဲမၤတၢ်န့ၣ် တမၤတၢ်လၢဆါလၢ red zone တၢ်ဒုးဆူၣ်အလီၢ်ဖဲန့ၣ်ဘၣ် မၤတၢ်လၢအဝဲဒၣ်အံၣ်စရ့လးဝ့ၢ်ခၢၣ်သးန့ၣ် တကျါဒၣ်လီၤ. တၢ်န့ၣ်ခီဖျိသးလၢပှၤတဲအီၤဒီး နမ့ၢ်လဲၤထီၣ်မၤတၢ်လၢန့ၣ် နကန့ၢ်စ့အါ ဘျီဒုဒီး အဝဲ တၢ်မၤအီၤဒီးတနာ်က့ဘၣ်နီၤ ဒီးတၢ်တခါန့ၣ် တၢ်စ့အါအလီၢ်ဒီး အါတက့ၢ်ပှၤမၢသးလဲၤလီၤ မ့ၢ်နလဲၤမၤလၢအါတၢ်ဒီးစ့မ့ၢ်န့ၢ်အါတကိညါဝဲန့ၣ် ဆိကမိၣ်ဝဲဒၣ်လၢဂ့ၤလံဒီးလဲၤဝဲဒၣ်ဒီး သံ သံဝဲတီၢ်ဝဲဒၣ်ဖဲန့ၣ်န့ၣ်လီၤ. တဲဝဲဒၣ်ကဲန့ၣ် အဝဲန့ၣ်နီၤ လၢတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. လၢ Iran နီၤ ပမ့ၢ်တဲလၢ Iran န့ၣ် တနံၤညါအံၤစ့ၢ်ကီး တၢ်ကစီၣ်ပာ်ဖျါဝဲဒၣ်လၢ Iran အသုးခိၣ်ဖးဒိၣ်တဂၤနီၤ အကိးဝဲဒၣ်မံၤလၢ Hossein Salami Hossein Salami နီၤ အဝဲန့ၣ်မ့ၢ်ဝဲဒၣ်ပှၤရ့လိာ်သးဘူးဘူးဒီး Ayatollah လၢ Iran ဖုသးပှၢ်အိၣ်တဂၤယါ တမ့ၢ်လၢ ကီၢ်ခိၣ်ဘၣ် ကီၢ်ခိၣ်န့ၣ် ကီၢ်ခိၣ်န့ၣ် ကိးဝဲဒၣ်လၢ PCK မ့မ့ၢ်လၢအဝဲပတဲလၢဖုသးပှၢ်အိၣ်တဂၤယါ Ayatollah အခိၣ်ဒိၣ်တၢ်တဂၤန့ၣ်န့ၣ် အဝဲဘူးဘူးဒီးအဝဲဒၣ်သုးခိၣ်တဂၤအံၤ လၢပကိးဝဲဒၣ် Hossein Salami တဂၤအံၤန့ၣ်လီၤ. အဝဲန့ၣ်န့ၣ် ကတိၤလီၤဝဲဒၣ်လံ ကတိၤလီၤဝဲဒၣ်လံလၢ တၢ် promise three ပမ့ၢ်တဲဒ်သိးလၢမဟါကတဲဝဲဒၣ် promise three နီၤ promise three န့ၣ် Iran ကခးခိၣ်ခံက့ၤဝဲဒၣ် ကခးကၣ်ဝဲဒၣ်အံၣ်စရ့လးန့ၣ်လီၤ. Iran မ့ၢ်ခးအံၣ်စရ့လးန့ၣ် တဲဝဲဒၣ်လၢသးခးကၣ် အံၣ်စရ့လးမ့ၢ်ခး တၢ်တခါအံၤဟဲဖျါထီၣ်တၢ်ဂၤယံယါစံဝါ ဟဲဖျါထီၣ်လၢယံယါစံဝါဂီၤဒီးယုၢ်သံဖးယံာ်လံဒီး အခါအံၤဒုးလၢတၢ်ဂီၤဖျါဝဲဒၣ်လၢ ယံယါစံဝါလၢအတသံဒံးဘၣ်ခါဒီးတၢ်ပူၤန့ၣ်အံၤ အဝဲဟးအိၣ်ခူသူၣ်အကဲအဟံၣ်အဃီအိၣ်လၢတၢ်ပူၤမ့ၢ်နီၤဝဲအံၤ ဒီးဖဲဖဲန့ၣ် အဝဲ ပကတဲလဲၣ် မ့ၢ်ကတဲဒၣ်လၢတုၤဖဲလဲၣ် Iran သုးခိၣ်တဂၤန့ၣ် တဲလီၤဝဲဒၣ်လံနီၤ တၢ်ကမၤကၣ်ဝဲဒၣ်အံၣ်စရ့လးဘျီညါအံၤလၢ promise three ဒ်သိးတဲမဟါန့ၣ်မ့ၢ်နီၤ အဝဲသ့ၣ်ကတီၤဝဲဒၣ်မျိာ်န့ၣ် အဖျၢၣ် 4000 ကနၣ်လီၤပျံၤတၢ်တမူတကိးသ့ၣ်နီၤ လီၤပျံၤက့ၤ ဒီးခဲခဲအံၤဒ်သိးတဲန့ၣ် Iran စုကဝဲၤန့ၣ် တမ့ၢ်ဒ်သိးလၢညါလၢၤစ့ၢ်ကီးဘၣ်နီၤ ဒီးနက့ၤကွၢ်လၢအဘူးတၢ်ခးပၠးဝဲဒၣ်အဖျၢၣ် 280, 300 နာ်က့န့ၣ် အတၢ်မ့ၢ်တကဲထီၣ်လိၣ်ထီၣ်ဒိၣ်ဒိၣ်မုၢ်မုၢ်နာ်က့န့ၣ် ဒ်သိးတဲန့ၣ် အံၣ်စရ့လး defense နာ်က့ မၤတၢ်တၢ်ဘူးအသးက့လီၤ. ဒီးတဲဝဲဒၣ်သးတၢ်ခးကၣ်က့ၤဝဲဒၣ်အံၣ်စရ့လးတဘျီညါအံၤန့ၣ် တဲဝဲဒၣ်ကမ့ၢ်ဝဲဒၣ်တၢ်လၢအဆါဒိၣ်မးဒီး ဆါထဲလဲၣ်နးထဲလဲၣ်န့ၣ် တဲဝဲဒၣ် အိၣ်ခိးကွၢ်အီၤ တယံာ်တမီၢ်ဘၣ်န့ၣ်လီၤ. ဒီးဒ်သိးလၢတၢ်ကစီၣ်ပာ်ဖျါဝဲအသိးန့ၣ် တယံာ်တမီၢ်ဘၣ်န့ၣ်လီၤ. ဒီးတဲဝဲဒၣ်ကတဲဝဲဒၣ် detail ခဲလၢာ်ဒ်တဲဝဲတသ့ဘၣ်နီၤ အကဆါထဲလဲၣ် အကခးတၢ်လီၢ်ဖဲလဲၣ် ကမၤပိၢ်စၢ်ကလဲၣ် အတတဲဝဲ detail ဘၣ်. ဘၣ်ဆၣ်သနာ်က့ ကဆါထဲလဲၣ်ကနးထဲလဲၣ်န့ၣ် အိၣ်ခိးကွၢ်ဒၣ်လၢတယံာ်တမီၢ်ဘၣ်န့ၣ်လီၤ. အဝဲန့ၣ်န့ၣ် သုးခိၣ် Hossein Salami တဂၤန့ၣ် တဲဝဲဒၣ်န့ၣ်လီၤ. ဒီးဖဲလၢအဝဲတဲဝဲဒၣ်ဒ်အံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ အဝဲဆ့ၣ်ဃာ်ဝဲဒၣ်တၢ်လီၢ်န့ၣ်လၢအကခးဝဲဒၣ် Iran န့ၣ် sorry ကခးဝဲဒၣ်အံၣ်စရ့လးန့ၣ် ကဟံးဝဲဒၣ်တၢ်လီၢ်ခံတီၤနီၤ တမ့ၢ်ထဲကခးကၠိဃီၤဝဲဒၣ်လၢကစၢ်ကီၢ်တခါဘၣ်. နကွၢ်ပှၤတရၢခးကၠိလိာ်သးနီၤ တခီထံတခီကီၢ် ပမ့ၢ်တဲတခီထံခီကီၢ်ဒ်သိးလၢ Ukraine Russia န့ၣ်ဒီး အဝဲ တၢ်တအိၣ်လၢတၢ်ဘၢၣ်စၢၤနီတမံၤဘၣ်. Iran ဒီးအံၣ်စရ့လးခးကၠိလိာ်သးန့ၣ် ခီပှၤကီၢ်တဘ့ၣ်ဘ့ၣ်ခံဘ့ၣ်ဘ့ၣ်သၢဘ့ၣ်ဘ့ၣ်ညါ တမ့ၢ်တၢ်ဂ့ၤဘၣ်နီၤ. ဒီး ကသူစ့ၢ်ကီးဝဲဒၣ် Iraq နီၤ သူစ့ၢ်ကီးဝဲဒၣ် Iraq ဘၣ်မနုၤလဲၣ် အပှၤလၢအိၣ်ဝဲဒၣ်လၢ Iraq ကမ့ၢ်နီၤ IRGC န့ၣ် အိၣ်ဒီဒူၣ်ဖဲန့ၣ် ဒီးအဝဲ ကသူဝဲဒၣ် Iraq ကီၢ်စ့ၢ်ကီးလၢကခးကၠိဝဲဒၣ်မျိာ် အဃိဒီးကသူဝဲဒၣ်ကီၢ်ခံဘ့ၣ်န့ၣ် လၢတၢ်ကစီၣ်ပာ်ဖျါဝဲဒၣ် ဒီးမ့ၢ်လၢအဂၤကအိၣ်ဒံးဧါ ပတသ့ၣ်ညါဘၣ်မ့ၢ်နီၤ ဘၣ်မနုၤအဃိလဲၣ် မ့ၢ်အဲၣ်ဒိးသူ Syria န့ၣ် သူဝဲသ့က့ၤ မ့ၢ် Hezbollah ဒ်သူလဲၤလိာ်လံ တလိၣ်တဲလၢအဂ့ၢ်လၢၤဘၣ်. အဝဲန့ၣ်တၢ်ကစီၣ်ပာ်ဖျါဝဲဒၣ်မ့ၢ်နီၤ ဒီးဖဲလၢအဝဲတဲဝဲဒၣ်ဒ်န့ၣ်န့ၣ် ဘၣ်ဃးဝဲဒၣ်လၢမုၢ်ကျိၤဝဲၤကွာ် ပတတဲလၢကီၢ်မုၢ်နုာ်ဘၣ်နီၤ ခဲခဲ ပတဲဝဲဒၣ်လၢမုၢ်ထီၣ်တခီပၤဒီးလၢ Middle East ခီပၤန့ၣ်နီၤ သိန့ၣ် အပှ့ၤထီၣ်ဝဲဒၣ်ရိးန့ၣ်လီၤ. အဃိလဲၣ်တၢ်ဘၣ်ယိၣ်ဝဲဒၣ်လၢ ဘၣ်မနုၤဃိလဲၣ် Iran ကီၢ်ဒုဒီး အဝဲထုးထီၣ်ဝဲဒၣ်သိလၢလဲၢ်ဆါဝဲဒၣ်န့ၣ်ဒီး အမျးကယၤခံဆံညါလၢဟီၣ်ခိၣ်ချၢအံၤညါမ့ၢ်နီၤ လၢပှၤပှ့ၤညီနုၢ်ဝဲဒၣ်ကီၢ်လၢမုၢ်ထီၣ် သိလၢအအိၣ်လၢမုၢ်ထီၣ်ဒီး Middle East သ့ၣ်တဖၣ်န့ၣ်မ့ၢ်နီၤ တၢ်လဲၤတရံးသ့ၣ်တဖၣ်န့ၣ်န့ၣ် အဃိန့ၣ်ဒီး ဖဲဖဲန့ၣ် တၢ်မၤထီၣ်ဝဲဒၣ်သိပှ့ၤတရူးန့ၣ်လီၤ တဲဝဲဒၣ် ဖဲလၢ Iran မ့ၢ်သးခးဝဲဒၣ်အံၣ်စရ့လးန့ၣ် Iran တဲဝဲဒၣ်သးမၤကၣ်, ဖဲလၢအံၣ်စရ့လးမ့ၢ်ခးဝဲဒၣ် Iran န့ၣ် Iran တဲဝဲဒၣ်လၢသးမၤကၣ်, ဒီးပနၢ်ဟူလၢအခးကၠိလိာ်သး ယဲၢ်ဃီယဲၢ်ဃီန့ၣ် ခံဘျီသၢဘျီလံမ့ၢ်ဧါ. အဃိသတးန့ၣ်ဒီး ဖဲလၢအံၣ်စရ့လးခးဝဲဒၣ် Iran မဟါန့ၣ်နီၤ ဘၣ်ဟးဂီၤဝဲဒၣ် Iran အဆီလီၤဝဲဒၣ်မျိာ်အလီၢ် ဆီလီၤဝဲဒၣ် defense အလီၢ် အဆီလီၤအပာ်ဃာ်ဝဲဒၣ် drone အလီၢ်ကျဲ ပတဲန့ၣ်မးတၢ်စုထီၣ်ဝဲလီၢ်ကျဲသ့ၣ်တဖၣ်န့ၣ်မ့ၢ်နီၤ သနာ်က့ဒီးအတလဲၤခးဝဲဒၣ်လၢဒ်သိးလၢပတဲဝဲဒၣ်လၢ oil field တၢ်လီၢ် တၢ်ထုးထီၣ်သိ တၢ်တ့ထီၣ်သိအလီၢ်ဘၣ်, ဒီးတခးဝဲဒၣ်လၢ nuclear development center ဘၣ်, nuclear တၢ်လီၢ်တၢ်ကျဲစ့ၢ်ကီးဘၣ်. ဘၣ်မနုၤအဃိလဲၣ် ခီဖျိသးလၢအမဲရကၤန့ၣ် ယူၤထံအဃိန့ၣ်လီၤ. ဒီးခဲကဲန့ၣ် ပှၤအါဂၤန့ၣ် အိၣ်ခိးကွၢ်ဝဲဒၣ်လၢ ခီဖျိသးလၢအမဲရကၤတၢ်ဃုထၢကိၢ်ကိၢ်သၢသၢကဘၣ်ခဲကဲအဃိန့ၣ် အမဲရကၤန့ၣ်က့ တအဲၣ်ဒိးလၢတၢ်ပံၤပူၤထီၣ်ဘၣ်. တၢ်ဃုထၢမ့ၢ်ဝံၤလၢဘျီဒ်န့ၣ် တြီမ့ၢ်တန့ၢ်ဘၣ်န့ၣ် မ့ၢ်သးခးန့ၣ်ခးဟီမ့ၢ်ဧါ, အံရၣ်မ့ၢ်ခးအံၣ်စရ့လးဒီး အဝဲဒၣ် အမဲရကၤခးအံၣ်စရ့လးလီၤ. မ့ၢ်ဧါ, ခဲခဲအံၤဒ်န့ၣ် ခးတသ့သ့ ခးတသ့ တၢ်စိာ်ဝဲဒၣ်လၢတၢ်ဃုထၢန့ၣ်ဧါ. ဘၣ်ဆၣ်သနာ်က့ဒီး အံရၣ်န့ၣ် ကဟံးဝဲဒၣ်တၢ်ခွဲးတၢ်ယာ်ဖဲဖဲအံၤလၢတၢ်ပံၤပူၤဆၢကတီၢ်အံၤလီၤ. တၢ်ပံၤပူၤဆၢကတီၢ် အဝဲမ့ၢ်ကခးအံၣ်စရ့လးခးဝဲ, အသ့ၣ်ညါဝဲလၢခဲကဲအမဲရကၤ busy မ့ၢ်ဧါ, ဒီးလၢအမဲရကၤ busy ဝဲဒၣ်လၢတၢ်ဃုထၢသ့ၣ်တဖၣ်န့ၣ်ဃီဒီး အဝဲပျဲလီၤစ့ၢ်ကီးဝဲဒၣ်အပှၤန့ၣ် လၢကလဲၤမၤပံၤပူၤဒၣ်လၢအမဲရကၤကီၢ်, ဒီးပှၤလၢအမ့ၢ် follow ဝဲဒၣ် အမဲရကၤထံရူၢ်ကီၢ်သဲးတၢ်ကစီၣ်သ့ၣ်တဖၣ်န့ၣ် သုကထံၣ်လီၤ တၢ်ကစီၣ်ပာ်ဖျါန့ၣ် ခဲခဲန့ၣ် ပှၤအိၣ်ဝဲဒၣ်တဘျုးဖုညါနီၤ, ပှၤအိၣ်တဘျုးဖုညါလၢပကတဲန့ၣ်မးလၢအဝဲသ့ၣ်ကရၢကရိအသး, ကိးဝဲဒၣ်ဒီးတၢ်ကရၢကရိမံၤတခါတခါဒၣ်ဝဲစုာ်စုာ်, အဝဲတခါန့ၣ် ဘၣ်ယၤအကိးဝဲဒၣ် stop and steal ဟါနီၤ, လၢအဝဲသ့ၣ်ကၢၤဖှိၣ်အသးလၢက ready သးလၢကမၤတၢ်တၢထီၣ်တၢလီၤနီၤ, ကမၤတၢ်တၢထီၣ်တၢလၢအဝဲဒၣ်တၢ်ဃုထၢအဖၢမုၢ်ဧါ တၢ်ဃုထၢဝံၤဧါ, ဘၣ်မနုၤအဃိလဲၣ် တၢ်ဃုထၢဝံၤအဆၢထီၣ်တဘျီဃီန့ၣ် မ့ၢ်အဝဲပှၤတဖုဒီးတဖုဒၣ်ဝဲစုာ်စုာ် လၢအဝဲသ့ၣ်တၢ်မ့ၢ်တဒုးမံသူၣ်မံသးအဝဲသ့ၣ်ဘၣ်န့ၣ် အဝဲသ့ၣ်ကမၤဝဲဒၣ် တၢ်တၢထီၣ်တၢလီၤလီၤ. ဘၣ်မနုၤအဃိလဲၣ် အဝဲဒၣ်နမ့ၢ်က့ၤဒွးကဒါက့ၤလၢ Iran တဲဝဲဒၣ်လၢတချုးဝဲဒၣ်လၢတၢ်ဃုထၢဘၣ်န့ၣ် နမ့ၢ်က့ၤဒွးခဲန့ၣ် အိၣ်က့ၤဒၣ်လွံၢ်သီလီၤ. အိၣ်က့ၤလွံၢ်သီလီၤအဃိန့ၣ် တၢ်လွံၢ်သီတီၢ်ပူၤန့ၣ် ဒ်သိးလၢ Iran တဲဝဲဒၣ်န့ၣ် မ့ၢ်ကကဲထီၣ်စှၤနီၤ ကဘၣ်ဖဲနွံကတၢၢ်အံၤ ကဘၣ်ဝဲဒၣ်ဖဲနွံကတၢၢ်အံၤတတီၤတီၤလီၤ. အဃိန့ၣ်ဒီး ပဘၣ်ကၠီၣ်မဲာ်ကၠီၣ်နါမ့ၢ်နီၤ, ပဘၣ်ကၠီၣ်မဲာ်ကၠီၣ်နါ တၢ်ကစီၣ်မ့ၢ်ဟဲလီၤဘၣ်ဖုးလၢယမံဆၢကတီၢ်ဒီးဝံသးစူၤလီၤ ယမံကထၢၣ်မးဒီး ယကတဲဒ်သိးလၢ တၢ်ကစီၣ်ဟဲလီၤဝဲဒၣ် လၢယတဲညီနုၢ်အဆၢကတီၢ်လီၤမ့ၢ်နီၤ. ဒီးအဝဲဒၣ် Iran တဲဝဲဒၣ်ကဲန့ၣ် အဃိန့ၣ် မ့ၢ်က့ၤဒွးကဒါက့ၤန့ၣ် မုၢ်နံၤအိၣ်သီအိၣ်ဒၣ်လွံၢ်သီလီၤ. ဒီးပှၤအိၣ်ဝဲဒၣ်အါမးလၢခဲခဲအံၤန့ၣ် ကတဲာ်ကတီၤသးလၢ တၢ်ဃုထၢမ့ၢ်ဝံၤ တၢ်အဆၢထီၣ်မ့ၢ်ဒုးမံသူၣ်မံသးပှၤ အဝဲသ့ၣ်သးဘၣ်န့ၣ် အမ့ၢ်တမၤမုာ်ဝဲဒၣ်ပှၤတဖုန့ၣ်အသးဘၣ်ဒီး ပှၤတဖုန့ၣ် ကကတၢၢ်ထီၣ်လီၤ. အဝဲလၢအဝဲတဖုမ့ၢ်တမံသးဒီး ပှၤတဖုကကတၢၢ်ထီၣ်လီၤ. အဃိသတးန့ၣ် ဖဲလၢ November December န့ၣ် တၢ်ဆၢကတီၢ်အိၣ်ဝဲဒၣ်ခံလါလၢ ပှၤကဂ့ၤကလံၣ် ပှၤလၢအမၤဝဲဒၣ်တၢ်ပူထီၣ်လီထီၣ် မၤတၢထီၣ်တၢလီၤတၢ်မုာ်မး ဟ့ၣ်တၢ်ကစီၣ်လၢအတုၤကဒုးအ့ၣ်လီၤကကၠီၤက့ၤတၢ်ဖဲ တၢ်ဘၢၣ်စၢၤန့ၣ် မ့ၢ်ဝဲဒၣ်တၢ်ခွဲးတၢ်ယာ်ခံလါလၢအဝဲသ့ၣ်အဂီၢ်. ဘၣ်မနုၤဃိလဲၣ် မ့ၢ်အဆၢထီၣ်လံနီၤ မတၤလၢကဲထီၣ်ဝဲဒၣ်ကီၢ်ခိၣ်လဲၣ်န့ၣ် တမ့ၢ်လၢအလဲၤထီၣ်ဆ့ၣ်နီၤဝဲဒၣ်လၢခံဆ့ၣ်နီၤခိၣ်တဘျီဃီဘၣ်နီၤ. တၢ်ကအးလီၤတၢ်စိတၢ်ကမီၤဒီး အဝဲကဘၣ်လဲၤအၢၣ်လီၤအီလီၤသးလၢဟံၣ်ဝါပူၤန့ၣ် အဝဲဒၣ် ကဘၣ်အိၣ်ခိးဝဲဒၣ်တုၤလၢလါ January အသီ20 မး အဝဲ Joe Biden န့ၣ် ကဘၣ်စံၣ်လီၤ အဝဲဒၣ်န့ၣ် ကဘၣ်လဲၤထီၣ် ကဘၣ်လဲၤအၢၣ်လီၤအီလီၤအသးမ့ၢ်နီၤ. အဃိန့ၣ် တၢ်ဆၢကတီၢ်ဖဲတၢ်တလါလါခံလါလါန့ၣ် ပှၤလၢအခွံခွးတၢ်မုာ်တရၢန့ၣ် အဝဲကဟံးဝဲဒၣ်ခွဲးတၢ်ယာ်ဖဲန့ၣ်န့ၣ်လီၤ. အဃိဒီး Iran န့ၣ် ကဟံးဝဲဒၣ်တၢ်ခွဲးတၢ်ယာ်တၢ်ဆၢကတီၢ်ကဲကဲအံၤလၢ ဖဲလၢအမဲရကၤ busy အဆၢကတီၢ်န့ၣ် အဝဲကမၤဝဲဒၣ်ကဲကဲန့ၣ်မ့ၢ်နီၤ. ဘၣ်မနုၤဃိလဲၣ် အဝဲဒၣ်တၢ်ပှၤအါဂၤန့ၣ် ဟ့ၣ်ဝဲဒၣ် ပတဲလဲၣ် ပှၤအါဂၤန့ၣ် တဲတဘၣ်လဲၣ်လၢပှၤကညီကျိာ် ခီပညီ ကွၢ်စူၣ်ဝဲဒၣ်လၢအမဲရကၤခဲခဲအံၤတၢ်ဃုထၢကဘၣ်န့ၣ်မ့ၢ်နီၤ. ခီပညီ ပှၤအါတက့ၢ်ပှၤတမၤဟူးပှၤသးအါဘၣ်နီၤ. ပှၤအိၣ်ခိးလၢအဆၢမ့ၢ်ထီၣ်မးန့ၣ် မ့ၢ်ကဘၣ်ဟူးဖဲလဲၣ်တကွဲးလဲၣ်, အဆၢမ့ၢ်ထီၣ်လၢတခါန့ၣ် ကဘၣ်ဟူးဖဲလဲၣ်တကွဲးလဲၣ် ကဲန့ၣ်မ့ၢ်နီၤ. လၢတၢ်ဒုးတၢ်ယၤမ့ၢ်ဂ့ၤ ဒီးပှၤလၢ အဝဲဒၣ်မုၢ်ကျိၤဝဲၤကွာ်မ့ၢ်ဂ့ၤ ဒီးပှၤလၢအဂဲၤထံရူၢ်ကီၢ်သဲးမ့ၢ်ဂ့ၤသ့ၣ်တဖၣ်န့ၣ် ကွၢ်စူၣ်တကိးဝဲဒၣ်ဒီးအမဲရကၤတၢ်ဆၢကထီၣ်တခါအံၤန့ၣ်လီၤ. အဃိန့ၣ် မ့ၢ်တဲအီၤဒီးတအိၣ်အါသီလၢၤဘၣ်မ့ၢ်နီၤ. အဝဲန့ၣ်န့ၣ်ခီဒီးပကကွၢ်ဆၢကွၢ် ဒီး Iran အံၣ်စရ့လးဟီဒ်န့ၣ် တဲဝဲဒၣ်လၢ တလိၣ်ဘၣ်နီၤ နခးဟီ, သးအိၣ်ကတီၤဘၣ်သးသးကကနၤနၤလီၤ. သးအိၣ်ကတီၤဘၣ် ကကနၤနၤန့ၣ်လီၤ. ဒီးအံၣ်စရ့လးန့ၣ် အဝဲဒၣ်န့ၣ် ခးကဲဝဲဒၣ်မ့ၢ်နီၤ ခဲခဲန့ၣ် ဆိကမိၣ်တယာ်ဝဲဒၣ်လၢ Iran မ့ၢ်ခးအီၤန့ၣ် မ့ၢ်အတၢ်ကလဲၤခးအီၤဖဲလဲၣ်တကွဲးလဲၣ်, တၢ်ကလဲၤခးတၢ်လီၢ်ဖဲလဲၣ်တတီၤလဲၣ်, မ့ၢ်တၢ်သူၣ်ထီၣ်ဖဲလဲၣ်တဖျၢၣ်လဲၣ် မ့ၢ်ဧါ. အဃိသတးဒီး အဝဲ ဆိကမိၣ်ပာ်စၢၤဝဲ, ဆိကမိၣ်ပာ်စၢၤဝဲ. အဃိသတးန့ၣ် အံၣ်စရ့လးခးဝဲဒၣ် Iran ကတၢၢ်မဟါတဝီန့ၣ် တဲဝဲဒၣ် Iran န့ၣ်လၢ နဟဲခးယၤယခးနၤဝံၤလံနီၤ, နဟဲခးယၤအဃိန့ၣ် ယခးကၣ်နၤဝံၤလံ, ဝဲန့ၣ်ဘၣ်လံမၤန့ၣ်တဂ့ၤ လၢန့ၣ်ဒုးဆိကမိၣ်သးလၢအဝဲဒၣ် ကတဲဝဲအီၤလၢကဆိကမိၣ်လၢအပှၤတဂၤဒီး ယလဲၤခးအဃိ အခးကၣ်က့ၤယၤဝံၤလံ တမ့ၢ်ဘၣ်. အဝဲဒၣ်ဆိကမိၣ်ဒီးဝဲလၢ ဟ့ နဟဲခးယၤဒ်ယဘၣ်ခးကၣ်က့ၤနၤမ့ၢ်ဧါ. အဃိန့ၣ် နခးကၣ်ယၤခးကၣ်ဒီး never end လီၤ. ဒီး Iran တဲဝဲဒၣ်ကဲအံၤမ့ၢ်နီၤ, Iran န့ၣ် အကိးဝဲဒၣ်အံၣ်စရ့လး Zionist မ့ၢ်နီၤ, ဒီးတဲဝဲဒၣ်လၢ အပူၤကွံာ်အနံၣ်40 40ဘျဲၣ်လံန့ၣ် ပထံပကီၢ်တမၤအၢမၤသီ တၢ်တဟဲခးပှၤ ဒိၣ်ဒိၣ်မုၢ်မုၢ် ဘၣ်ပျံၤဘၣ်ဖုးဒၣ်က့ၤနီတဘျီဘျီဘၣ်မ့ၢ်နီၤ. အဃိန့ၣ် လၢခဲခဲမးန့ၣ် ကဟဲမၤပှၤဒီး နကတဲပှၤလၢ နဟဲခးပှၤလံတကံၢ်ဒီး ပတဘၣ်မၤကၣ်နၤတသ့ဝဲလဲၣ်မ့ၢ်ဧါ. အဃိန့ၣ် Iran န့ၣ် အဝဲသ့ၣ်ပာ်လီၤသးလၢ တၢ်ထံသၣ်ကီၢ်န့ၣ်ဒီး တၢ်တဘၣ်မၤအၢမၤသီဘၣ် ဒီးတဘျီညါန့ၣ် မတၤမးမၤအၢသးတန့ၢ်ဘၣ်န့ၣ်လီၤ. နီၤ ဒီးအဝဲလဲၤဃ့ပှ့ၤဝဲဒၣ် Russia ကဘီယူၤ လဲၤဃ့ပှ့ၤဝဲဒၣ် Russia helicopter လဲၤဃ့ပှ့ၤဝဲဒၣ် အဝဲဒၣ် Russia အ defense မ့ၢ်နီၤ ဖီၣ်လိာ်စုဒီး Russia ဒ်သိးပတဲန့ၣ်နီၤ မၤစၢၤလိာ်သးလၢတၢ်ဒုးတၢ်ယၤယၢ်ခီယၢ်ခီန့ၣ်လီၤ. ဘၣ်န့ၣ် ပကလဲၤဝဲဒၣ်ဆူမဲာ်ညါတခါ ကဲလဲၤကဒါဆူ Ukraine အတၢ်ဒုးနီၤ ယဆိကမိၣ်သးလၢ Iran ကအိၣ်ပှဲၤပှဲၤန့ၣ်လီၤ. Ukraine တၢ်ဒုးအီၤဒ်န့ၣ် ခဲခဲပမ့ၢ်တဲဝဲဒၣ် Ukraine တၢ်ဒုးအဂ့ၢ်န့ၣ် အဝဲ ကဘၣ်ထွဲအဝဲဒၣ်လၢ North Korea မ့ၢ်နီၤ လၢ Kim Jong Un အပှၤတဒူၣ်န့ၣ်လီၤ. ခဲခဲန့ၣ် ပကတိၤသကိးဝဲဒၣ်လၢတၢ်ကစီၣ်အပူၤအဂ့ၢ်အါမး ဘၣ်ဃးလၢ North Korea အဂ့ၢ်န့ၣ်လီၤ. Blinken ထံၣ်လိာ်အသးဒီး အဝဲဒၣ် South Korea လၢ အ foreign minister နီၤ ကတိၤသကိးတၢ် ဒီးမဟါကအုပနၢ်ဟူဝဲဒၣ်သုးန့ၣ်သၢကထိ North Korea အသုးသၢကထိန့ၣ် လဲၤတုၤဝဲဒၣ်လၢ Kursk area ပမ့ၢ်တဲဝဲဒၣ် Kursk area န့ၣ် သ့ၣ်နီၣ်ထီၣ်က့ၤလၢ အဝဲ Ukraine ဝဲနုာ်လီၤဒုးဝဲဒၣ် Russia အလဲနီၤ Russia အဟီၣ်ခိၣ်ဖဲ အကီၢ်ပူၤဖဲ August ထီၣ်ဖဲဖဲန့ၣ်န့ၣ်ဧါ ဟံးန့ၢ်ဝဲဒၣ်တၢ်လီၢ်န့ၣ်သၢပူတပူ Kursk area ဖဲဖဲန့ၣ် ဒီးဆီလီၤဝဲဒၣ်အလီၢ်ကျဲ ခဲခဲဒီးပနၢ်ဟူဝဲဒၣ်လၢ Russia ဒုးဟဲက့ၤထီၣ်ကဲကဲ နာ်က့ထီၣ်ဝဲတန့ၢ်ဘၣ် သနာ်က့ဒီး ခဲခဲအံၤဒီး North Korea သုးကဟဲမၤစၢၤအီၤမ့ၢ်ဧါ North Korea သုးကဟဲမၤစၢၤအီၤအဃိန့ၣ် ဖဲမဟါကပနၢ်ဟူဝဲဒၣ်သၢကထိန့ၣ်တုၤဃီၤလံ ဒီးမၤလၢမၤက့ၤတနံၤညါအံၤ Blinken ပာ်ဖျါဝဲဒၣ် ဒီးအဝဲဒၣ်အံၤလၢ South Korea တခီပၤ foreign minister ပာ်ဖျါဝဲဒၣ်လၢ ဃိးကထိ တမ့ၢ်လၢလၢသၢကထိဘၣ် ဃိးကထိ တၢ်ကစီၣ်သ့ၣ်တဖၣ်အံၤဒုးဒီး ဃိးကထိဘျီသၢကထိဘျီ ဒ်လဲၣ်ဂ့ၤဒ်လဲၣ်ဂ့ၤဒီး ဒ်သိးလၢတၢ်ကစီၣ်တဲဝဲအသိးဒီး ပတဲပိာ်ခံန့ၣ်လီၤနီၤ Blinken တဲဝဲဒၣ်လၢဃိးကထိန့ၣ် တုၤလီၤဝဲဒၣ်လၢ Kursk လံန့ၣ်လီၤ. တၢ်မၤတမံၤလၢတစးထီၣ်တၢ်ဒုးတဘၣ် တုၤလီၤဝဲဒၣ်လၢ Kursk လံ ပမ့ၢ်တဲလၢ Kursk န့ၣ် တမ့ၢ်ဝဲဒၣ်လၢ Kursk တၢ်လီၢ်န့ၣ် အံၣ်စရ့လး sorry Ukraine မၤန့ၢ်ဝဲခဲလၢာ်တမ့ၢ်ဘၣ် သၢပူတပူလီၤ. အဃိသတးဒီး တၢ်သၢပူတပူအီၤဒ်န့ၣ် အိၣ်ဝဲဒၣ်လၢ Ukraine အစုပူၤ ဒီးလၢအတအိၣ်ဒံးဘၣ်ကျးန့ၣ်ဒီး အိၣ်ဒံးဝဲဒၣ်လၢ Russia အစုပူၤ အဃိန့ၣ်ဒီး Russia ဆှၢဃီၤဝဲဒၣ် North Korea အသုးသ့ၣ်တဖၣ်န့ၣ် train ဝဲဒၣ်ခံနွံလီၤ train ဝဲဒၣ်တယံာ်ဘၣ်နီၤ ပကကွၢ်စၢၤဝဲ ပကထံၣ်ဘၣ်ဒံးအဝဲဒၣ် movie နီၤ ပကထံၣ်ဘၣ်ဒံး episode လၢအသီသီဒံးလၢအဝဲဒၣ် ခဲခဲအံၤန့ၣ် ခဲခဲအံၤန့ၣ်လၢအဝဲ North Korea ကလဲၤဒုးတၢ်ဒီး Ukraine န့ၣ်လီၤ. ဃိးကထိန့ၣ်တုၤလီၤလံ အဃိန့ၣ်န့ၣ် တဲစ့ၢ်ကီးဝဲဒၣ်လၢ ဆူမဲာ်ညါတအါသီလၢၤဘၣ်န့ၣ် အဝဲသ့ၣ်န့ၣ်ကဖုလီၤဝဲဒၣ်လၢ ground ပူၤန့ၣ်လီၤ. ကဖုလီၤဝဲဒၣ်လၢ ground ပူၤဒီးနးထိယၤထိလီၤ. အဃိန့ၣ် ယဲနာ်က့လၢယချံးထီၣ်ယဆ့ကၤလံ ယဘၣ်အိၣ်ကတီၤယသးယလီၤ. အဝဲန့ၣ်န့ၣ် တၢ်ကစီၣ်ပာ်ဖျါဝဲဒၣ်လၢ Blinken ဒီးအဝဲဒၣ် South Korea တခါန့ၣ် တဃိးကထိလၢအိၣ်ပာ်လံ. အဃိန့ၣ် ဃိးကထိဘျီဘျီ သၢကထိဘျီဘျီ တကလးဘျီဘျီ you never know အမ့ၢ်အဲၣ်ဒိးဆှၢဝဲပှဲၤကလးလးပှဲၤကလးန့ၣ် ဆှၢဝဲသ့လီၤ. တၢ်လၢအဝဲဒၣ် Kim Jong Un န့ၣ်နီၤ ဘၣ်မနုၤအတၢ်ဘျုးတၢ်ဖှိၣ်လၢ Russia ကဟ့ၣ်က့ၤအီၤန့ၣ် အါန့ၢ်ဒံးတၢ်အဝဲဒၣ်ပကတဲလၢအတၢ်တၢ်န့ၢ်အီၤ အတၢ်ရ့ဒိၣ်န့ၢ်ဒံးဝဲဒၣ်လၢ အသုးသးသမူကသံဝဲဒၣ်ပှဲၤကလးလး ပှဲၤကလီလီၤနာ်က့ အဝဲတခဲဘၣ်အသုးအိၣ်ဒီဒူၣ်နီၤ သုးအိၣ်ဒီဒူၣ် အဃိသတးန့ၣ် ဖဲန့ၣ် Zelenskyy န့ၣ် မၤဝဲဒၣ်ကလဲၣ် NATO confirm လံ America confirm လံ South Korea confirm လံ Ukraine confirm ဝဲဒၣ်လံ သပှၢ်ကတၢၢ်လီၤ လၢ North Korea န့ၣ် ဆှၢလီၤအသုးပှၢ်တၢၢ်လီၤ train လံ ကခးလီၤကဲလဲၤတုၤလံ ခံမညါအသီန့ၣ် ကဖုလီၤလၢ ground ပူၤလီၤ. အဃိသတးန့ၣ်ဒီး အဝဲဒၣ် Zelenskyy န့ၣ် တနၢ်ဟူဝဲဒၣ်တၢ်သီၣ်တၢ်သဲလၢအသိၣ်အမုၢ်နံၤတခီပၤန့ၣ်ဘၣ်. အသးဘၣ်ဒိက့ၤ အသးပှ့ၢ်ထီၣ်တၢ်က့ၤ Zelenskyy န့ၣ် ကိၣ်လိာ်တၢ်က့ၤ ဘၣ်မနုၤလဲၣ် တဲဝဲဒၣ် နၢ်ဟူလံ confirm လံ သ့ၣ်ညါလံတက့ၢ်လံ တမၤတၢ်နီတမံၤ တဟူးတဂဲၤထီၣ် တမၤဖျါထီၣ် action နီတမံၤ ဒ်သိးတဲန့ၣ် ခဲခဲန့ၣ် ဘၣ်ဝဲဒၣ်လၢအမဲရကၤတၢ်ဃုထၢ ကဘူးထီၣ်အဃိသတးန့ၣ် တၢ်စိၤတၢ်စဲး တၢ်အိၣ်ခိးကွၢ်ဝဲဒၣ်တၢ်ဆၢတခါန့ၣ် ဖီခိၣ်န့ၣ် မ့ၢ်ကဘၣ်မၤဟူးဖဲလဲၣ်တကွဲးလဲၣ် မ့ၢ်ဘၣ်မၤဟူးလၢဖဲလဲၣ်ကွဲးလဲၣ်န့ၣ် တယာ်တၢ်တဘၣ်နီတဂၤဘၣ် ခဲခဲန့ၣ် ပှၤအိၣ်ခိးကနၣ်ဒီးအမဲရကၤတၢ်မဲအဆၢထီၣ်တခါန့ၣ်လီၤ. အဃိန့ၣ် NATO ဒုးကနၣ်လံ ဘၣ်မၤစၢၤဒုးဘၣ်မၤစၢၤလံ မ့ၢ်ကဘၣ်မၤစၢၤဒီးဖိစၢ်ကလဲၣ် ခီခီထီၣ်လၢ Trump ဂၤဒီးတမျိုး မ့မ့ၢ်ထီၣ်လၢ Harris အီၤဒီး ဒ်သိးပတဲန့ၣ်မ့ၢ်နီၤ အတၢ်ကလဲၤသိးလၢကျဲတဘိလီၢ်လီၢ်လီၤ. အမ့ၢ်ထီၣ်ဒီးလၢ Trump တမျိုးအဃိန့ၣ်ဒီး မၤစၢၤဒုးမၤစၢၤလံ ဒီးဘၣ်မၤစၢၤလဲၣ်တကွဲးလဲၣ် ဒီးခဲဒီးအိၣ်ကတၢၢ်တၢ်သၢသီလွံၢ်သီလီၤနီၤ အိၣ်ခိးကနၣ်တၢ်သၢသီလွံၢ်သီမ့ၢ်ဘၣ် ဘၣ်ဆၣ်န့ၣ်လဲၣ်နီၤ တဒုးလိာ်သးလဲၤလိၤလီၤ ခးလိာ်သးလဲၤလိၤလီၤနီၤ အံၣ်စရ့လးခးဝဲဒၣ် အံၣ်စရ့လးဝဲလဲၣ် sorry တဲတၢ်ကမၣ်နီၤ အဝဲဒၣ် Ukraine ခးဝဲဒၣ်မျိာ်တနံၤနံၤနံၤန့ၣ် အဖျၢၣ်န့ၣ် ယဲၢ်ကထိဃုကထိ ယဲၢ်ကထိဃုကထိလၢအဝဲ တၢ်ဒုးပျီပူၤန့ၣ် ဒီးဘၣ်ဃးလၢသ့ၣ်ညါလံဒီးနီၤ တဲဝဲဒၣ် အဝဲ Zelenskyy ပှၤ interview လၢ တၢ်ကစီၣ်သန့လၢ South Korea န့ၣ် တဲဝဲဒၣ်သ့ၣ်ညါလံတက့ၢ်လံဒီး confirm လံဒီး မ့ၢ်ဧါ North Korea ဆှၢထီၣ်သုးလံဒီးနီၤ ပှၤတၢ်ဟူးတၢ်ဂဲၤသ့ၣ်တဖၣ်န့ၣ် ဆူၣ်ထီၣ်ဒီးဆီတလဲဒီး သုတၢ်မၤစၢၤ သုတၢ်ဟူးတၢ်ဂဲၤဒီး တခါလီၤလီၤတခါလီၤလီၤဒီး မံဘၣ်ဒီးအသးတဘျုးသီလံ. အဃိန့ၣ် အဝဲတူၢ်ဝဲတမုာ်ဘၣ် အတူၢ်ဘၣ်ဝဲတမုာ်ဘၣ်နာ်က့ဒီး ဒ်သိးပတဲန့ၣ် တၢ်မၤဝဲတသ့ယဲၢ်ဘၣ် တၢ်ကသါလၢပှၤနါဒ့ခံလီၤန့ၣ်ဧါ ကသါကလီလၢပှၤနါဒ့ခံလီၤအဃိဒီး ပှၤဒုးဒီးပှၤဃူ လၢဒူၣ်အီၤဒီးမၤစၢၤနၤဒီး ဘူၣ်ဘူၣ်တဘူၣ်ဘူၣ် ဒီး အခီၣ်ထံးပနၢ်ဟူဝဲဒၣ်လၢအမဲရကၤတဲဝဲဒၣ်လၢ North Korea မ့ၢ်ဖုလီၤသပှၢ်တၢၢ်ဒုး ဘၣ်ဃးလၢတၢ်လံၤမံၤဝဲဒၣ် Ukraine ကဘၣ်ခးဝဲဒၣ်မျိာ် ATACMS ခါန့ၣ်မ့ၢ်နီၤ, လံၤမံၤဝဲလၢၤဘၣ်, အတလံၤမံၤဝဲလၢၤဘၣ်နီၤ, ကပျဲခးဝဲဒၣ်လီၤ. ဘၣ်ဆၣ်ဒီးတုၤလၢခဲကဲန့ၣ် ပတနၢ်ဟူလၢဟ့ၣ်လီၤတၢ်ကလုၢ် ready to go အဝဲဒၣ် green light go ဒံးဘၣ်နီၤ, နၢ်ဟူကယီကယီန့ၣ်လီၤ. ဘၣ်မနုၤအဃိ တၢ်စိာ်ဝဲဒၣ်ခဲကဲလၢ အမဲရကၤတၢ်ဃုထၢန့ၣ်လီၤ. အဃိန့ၣ် တၢ်ခဲကဲတၢ်ကိးယိယိကါယါဖိမုၣ်န့ၣ် မတဂၤမးမၤတၢ်ဆၢတဲာ်လီၤတံၢ်လီၤဆဲးတဘၣ်ဘၣ်နီၤ, တၢ်ဆၢတဲာ်အတၢ်ဆၢမ့ၢ်ထီၣ်လံဘျီန့ၣ် ဆၢတဲာ်ကဘၣ်ကမၤကဘၣ်လီၤမ့ၢ်နီၤ. အဃိဒီး တၢ်အဖိမုၣ်ယဲန့ၣ် Ukraine ဒီးဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဒုးဆူၣ် တနၢ်ဟူဝဲဒၣ်တၢ်ဂံၢ်တၢ်ဘါဟဲဝဲဒၣ်လၢအသိၣ်မှံၤသ့ၣ်တဖၣ်န့ၣ် လီၤတံၢ်လီၤဆဲး သီၣ်ထီၣ်သဲထီၣ် ကလုၢ်တသီၣ်ထီၣ် သီၣ်ထီၣ်သဲထီၣ်ဒိၣ်ဒိၣ်မုၢ်မုၢ်ဘၣ်အဃိန့ၣ် အဝဲ ခဲခဲန့ၣ် အသးစိာ်အသးထီၣ်တၢ်က့ Zelenskyy န့ၣ်မ့ၢ်နီၤ အ stress က့ ဒီးတၢ်ဒုးတၢ်ယၤဒီး ခဲကဲဒီး မ့ၢ်ယသိၣ်ယမှံၤဒိၣ်တကွၢ်လၢယမဲာ်ဘၣ် မ့ၢ်တမၤစၢၤလၢၤယၤဘၣ်. အဃိန့ၣ် လၢသုတၢ်ဟူးတၢ်ဂဲၤဒ်အဖီခိၣ်န့ၣ် ဒ်သိးလၢနပျဲဝဲဒၣ် Russia န့ၣ် ဟံးန့ၢ်ဝဲဒၣ်တၢ်ခွဲးတၢ်ယာ်လၢ အကသူမတဂၤလဲၣ်, အကသူပှၤဖဲလဲၣ်တဖုလဲၣ်, အကသူပှၤသုးပှဲၤကလါလဲၣ်, အကမၤတၢ်မနုၤန့ၣ် အကမၤဘၣ်ဝဲဒၣ် free free ဒီး ဆူမဲာ်ညါန့ၣ် ကမၤဝဲနးန့ၣ်အံၤ အလီၢ်န့ၣ်လီၤ. အဝဲတဲယဲန့ၣ်တကမၣ်စ့ၢ်ကီးဘၣ်, အဘၣ်စ့ၢ်ကီးဝဲဒၣ်လီၤနီၤ, Zelenskyy တဲဝဲဒၣ်ယဲန့ၣ်. အဃိန့ၣ် မ့ၢ်က့ၤကွၢ်က့ၤတၢ်အိၣ်သးဒုး ပဘၣ်အိၣ်ခိးကွၢ် ပှၤကိးဂၤဒဲးအိၣ်ခိးကွၢ်ဝဲဒၣ်လၢအမဲရကၤတၢ်ဃုထၢဝံၤ ပှၤ NATO ကမၤတၢ်မၤကဘၣ်မၤဒ်လဲၣ်, အဝဲဒၣ် South Korea ကဘၣ်မၤတၢ်မၤဒ်လဲၣ်, ပှၤကိးဂၤဒဲးန့ၣ် အဝဲဒၣ်ကဘၣ်မၤဝဲဒၣ်ကျဲလၢအသီန့ၣ်လီၤ. Trump မ့ၢ်ထီၣ်ဝဲဒၣ်သပှၢ်ကတၢၢ်န့ၣ် န Taiwan Trump တစ့ၢ်ဝံၤစၢ်ဘၣ်, န Ukraine Trump တစ့ၢ်ဝံၤစၢ်ဘၣ်, န South Korea နာ်က့န့ၣ် Trump တစ့ၢ်ဝံၤစၢ်ဘၣ်နီၤ. အဝဲန့ၣ်န့ၣ် လၢတၢ်ဆီတလဲပှၤကိးဂၤဒဲး ဘၣ်အိၣ်ကတီၤသးလၢတၢ်ဒုးတၢ်ယၤအပူၤမ့ၢ်ဂ့ၤန့ၣ်လီၤ. ဒီးပှၤလၢအဆီၣ်ထွဲဝဲဒၣ် Ukraine စ့ၢ်ကီးန့ၣ်လီၤ. အဝဲန့ၣ်လၢတၢ်ကစီၣ်ပာ်ဖျါဝဲဒၣ်လီၤတံၢ်လီၤဆဲး ဒီးအဝဲ Kim Jong Un န့ၣ် Kim Jong Un အ policy ခဲကဲန့ၣ် တဒ်သိးလၢအဖံ sorry တဒ်သိးလၢအဖုအပၢ်အစိၤဘၣ်နီၤ. လၢအဖုအစိၤန့ၣ် policy တမျိုး အဝဲသ့ၣ်န့ၣ် ပကတဲလဲၣ် အဝဲသ့ၣ်န့ၣ် ဟီဒုး communist ခီဒုး လၢအဖုစိၤ communist ဒုး communist ဒုးခဲကဲလီၤ. ဘၣ်ဆၣ်က့ ဖဲလၢတဂၤတဂၤပၢတၢ်စိၤန့ၣ် အဝဲပၢဝဲဒၣ်အကီၢ်န့ၣ် အ policy တဒ်သိးဘၣ်မ့ၢ်နီၤ. အဖုစိၤန့ၣ် အိၣ်ဒၣ်မၤပျံၤမၤဖုးဒၣ် အပတီၢ်တုၤလၢ ကမၤဝဲဒၣ်ပတီၢ်ဒ်သိးလၢလံၤခွါခဲကဲမၤတအိၣ်ဘၣ်မ့ၢ်နီၤ. တဲဖုးတဲဖုးတဲဆ့ဆီမနုၤမတၤတအိၣ် အပၢ်စိၤနာ်က့န့ၣ်လီၤ. အဆီတလဲဝဲဒၣ်ဖဲလၢ Kim Jong Un ထီၣ်ဝဲဒၣ်ကီၢ်ခိၣ်အံၤန့ၣ်လီၤ. ပၢဝဲဒၣ် ပၢဝဲဒၣ် North ဘ့ၣ်န့ၣ်လီၤနီၤ. ဒီးအဃိန့ၣ်ဒီး ဒ်သိးတၢ်လၢ Kim Jong Un မျိုးန့ၣ် ဒ်သိးပတဲန့ၣ်လီၤ အဝဲ မံဖု မံဂဲၤဆၢထၢၣ်တမျိုး မုၢ်ဟါလီၤတမျိုး မံဂဲၤဆၢထၢၣ်ဒီးအသီတနံၤအသီတမျိုး ဒ်သိးလၢတရူးန့ၣ် အရ့လိာ်သးဒီး Kim Jong Un ဒၣ်ကယဲၢ် North Korea ဒ်ဘၣ်မနုၤဃိလဲၣ် ဘၣ်ဃးလၢစံးဘှဲယီဒ်န့ၣ် North Korea ဒ်န့ၣ် ကဘၣ်ဆၢသုးအီၣ်ဝဲဒၣ်တရူးလီၤ. တရူးကွၢ်ထွဲကွၢ်ဝဲဒၣ်ထံဖိကီၢ်ဖိ ဆါန့ၢ်ဝဲဒၣ်တၢ်ဖိတၢ်လံၤလၢအပှ့ၤဘၣ် ဘၣ်မနုၤဃိလဲၣ် တၢ် ကမျၢၢ်ဖိလၢအအိၣ်ဝဲဒၣ်လၢ North Korea အကိပူၤန့ၣ် အဝဲသ့ၣ်တအိၣ်ဒီးတၢ်ဖံးတၢ်မၤလၢအဂ့ၤ အီၣ်ဘၣ်အီဘၣ်ဂ့ၤဂ့ၤ တနုာ်ပံနၢ်ပၢၢ်တၢ်အါအါဘၣ်မ့ၢ်နီၤ. ဒီးသနာ်က့န့ၣ် တရူးန့ၣ် မ့ၢ်ရ့ဒၣ်ကယဲၢ် ဘၣ်မနုၤဃိလဲၣ် တၢ်လၢ North Korea န့ၣ် ဘၣ်တၢ်စၢဆှီၤအါမး အဝဲဒၣ်အသကိးတအိၣ်အါဘၣ်နီၤ ခဲခဲန့ၣ် အသကိးတအိၣ်အါဘၣ်ဒီး အသးတဆံးဘၣ် မၤလဲၤမၤက့ၤ မၤန့ၢ်ပၠးအသကိးလၢ Putin ဒီး Putin ဒီး ပှၤဖးဒိၣ်တဂၤမ့ၢ်ယါ တဘျီအခါဒီး အိၣ်ဒီးတၢ်သုးမုၢ်သံၣ်ဘိလၢဂံၢ်ဆိဘါဆိ မ့ၢ်ထံကီၢ်လၢအကဲဒိၣ် မၤမၤမၤတၢ်ဒုးခဲခဲလၢ ပှၤတကွၢ်မဲာ်နီတဂၤလဲၤကွၢ် အဘၣ်လဲၤကွၢ်လီၤက့ၤအမဲာ်ဒီး အဝဲဒၣ် Kim Jong Un ဒီး Kim Jong Un နာ်က့ဒီး ဒ်သိးပတဲန့ၣ် ပှၤခံဂၤအံၤ ပှၤဘၣ်တၢ်စၢဆှီၤခံဂၤဒီး ဖီၣ်လီၤစုဒီး အတၢ်မဲာ်လီၤ ဒီးအတၢ်ကူၣ်ကျဲတဘိဃီ ဒုၣ်ဒါတဂၤဃီဒီး တၢ်မဲာ်ဘၣ်မဲာ်လီၤ တစ့ၢ်ဝဲစံးမုၢ်စံးဘှီယဲဘၣ် တၢ်ဒ်သိးလၢ Kim Jong Un န့ၣ် အဃိသတးန့ၣ်ဒီး အဝဲမၤဝဲဒၣ် policy တုၤလီၤလၢ Kim Jong Un အစိၤန့ၣ် အဝဲ တမ့ၢ်လၢမၤပျံၤယိယိလၢၤဘၣ်နီၤ မၤပျးလံ တမ့ၢ်လၢတဲပျံၤဘၣ် ပှၤတဲဝဲဒၣ်မၤပျးလံ အခးကျိဖးဒိၣ်ယီ ဂုာ်ကျဲးစၢးတ့ထီၣ် nuclear မၤပိၢ်ဖးထီၣ်တိၤလၢကီၢ်ဆၢဒီး North ဒီး South န့ၣ်မ့ၢ်ဧါ မၤဟးဂီၤကျဲမုၢ်ကျဲဘိ ဒီးဒ်သိးယတဲန့ၣ် ပမ့ၢ်ဘၣ်တဲအီၤဒုးဒီး North ဒီး South ဒုး အဝဲဒၣ်တၢ်ဒုးဒုးတဝံၤတဘၣ် အအိၣ်ဒၣ်လၢအဝဲသ့ၣ်မၤပစၢၤ ceasefire လီၤ တမ့ၢ်လၢအဝဲသ့ၣ်ဆဲးတၢ်အၢၣ်လီၤလၢတဒုးလိာ်သးနီတဘျီလၢၤဘၣ်တအိၣ်ဘၣ် temporary ပစၢၤတၢ်ဒုးပတုာ်လီၤမ့ၢ်နီၤ အဃိဒီးကက့ၤခးဖဲလဲၣ်တဘျီခးသ့ အဲၣ်ဒိးခးဖဲလဲၣ် အဝဲတနၤလဲၣ်ခးသ့လီၤ ဒီးလၢ Kim Jong Un တၢ်ဟူးတၢ်ဂဲၤခဲန့ၣ်နီၤ လၢအဝဲလဲၤဆှၢဝဲဒၣ်သုး လဲၤဟ့ၣ်ဝဲဒၣ်တၢ်မၤစၢၤလၢ Russia ပျဲလီၤဝဲဒၣ်အသုးန့ၣ် တဒုးသးမုာ်ဝဲဒၣ် တဒုးသးမုာ်ဝဲဒၣ် တရူးအသးဘၣ်နီၤ အဃိန့ၣ် တရူးတဲဝဲဒၣ်လၢပှၤမ့ၢ်လဲၤသံကွၢ်တရူး ဘၣ်မနုၤဃိလဲၣ် ပှၤထံၣ်လၢပှၤသၢဂၤန့ၣ် အပီလီၤသးမ့ၢ်ဧါ အပီလီၤသးဒၣ်ကယဲၢ်တၢ်လၢတရူးန့ၣ် အလံၣ်မၢ်အံၤသးန့ၣ် အပီပှၤန့ၣ်အပီလီၤ အလံၣ်မၢ်တကျိၤန့ၣ် လံၣ်မၢ်လီၤနီၤ မ့ၢ်လၢအဝဲန့ၣ်တအဲၣ်ဒိးဝဲလၢပှၤကဘၣ် sanction အီၤဒ်သိးလၢပှၤ sanction ဝဲဒၣ် Kim Jong Un ဒီး Russia စ့ၢ်ကီးဘၣ် ဒီး Putin စ့ၢ်ကီးဘၣ်မ့ၢ်နီၤ ဒီးအဝဲတထံၣ်ဝဲဒၣ်လၢတၢ်ဖံးတၢ်မၤအဃိဒီး ပှၤမ့ၢ်လဲၤသံကွၢ်န့ၣ် အဝဲတဲ let me stay away လီၤနီၤ ပျဲယအိၣ်ယံာ်ယံာ်တၢ်ဂ့ၢ်တခါန့ၣ် ဘၣ်ဆၣ်သနာ်က့န့ၣ် ဖဲမဟါကအု BRICS အတၢ်အိၣ်ဖှိၣ်န့ၣ် အဝဲသ့ၣ်ဆ့ၣ်နီၤသကိးဝဲဒၣ်လၢ table တဘ့ၣ်ဃီလီၤ BRICS ခိၣ်နၢ်သ့ၣ်တဖၣ်န့ၣ်နီၤ ဖဲန့ၣ် တရူးအိၣ် Putin အိၣ် Kim Jong Un အိၣ် အဝဲဒၣ် Brazil ကီၢ်ခိၣ်အိၣ် ဖဲန့ၣ် တရူး မ့ၢ်ဘၣ်တဲန့ၣ်နီၤ Xi Jinping န့ၣ် အဝဲ ကတိၤတၢ်တကွၢ်ပှၤမဲာ်ဘၣ်နီၤ အကတိၤဝဲဒၣ်တၢ်ဂ့ၢ်လၢတဘျုးခါညါ အဘၣ် ဖဲန့ၣ်လဲၣ် အတပာ်န့ၢ်ဝဲဒၣ် Putin အမဲာ်ဘၣ် အန့ၣ်ခီဒီးအကွၢ်လီၤမဲာ်ဒ်သိးတဲန့ၣ် အတဲမ့ၢ်န့ၣ် သးမ့ၢ်ဘၣ်မၤစၢၤနာ်က့ Russia နာ်က့လၢကျဲတဘိန့ၣ် သးမၤစၢၤလီၤ. နာ်က့တၢ်လၢတကြၢးဘၣ်မၤစၢၤလီၤဘၣ်န့ၣ် သးတမၤစၢၤစ့ၢ်ကီးဘၣ်. အဃိသတးန့ၣ်ဒီး အဝဲဖဲလၢအိၣ်ဖှိၣ်န့ၣ် အဝဲတဲဝဲဒၣ်ဒ်လဲၣ် ခဲခဲအံၤန့ၣ် တရူးဒီး Brazil န့ၣ် ဖီၣ်လီၤစုန့ၣ်လီၤ. အလဲၤဖီၣ်လီၤဒီးစုအခါဖဲလဲၣ်, အမၤထီၣ်ဝဲဆံယံာ်လီၤ, အမၤခူသူၣ်ဝဲဆံယံာ်လီၤ. ပတသ့ၣ်ညါ တခံသၢတဘျီဃီလၢ ပတဲနၤဆ့ၣ်နီၤဝဲဒၣ်တၢ်အိၣ်ဖှိၣ်လၢ BRICS အပူၤန့ၣ်ဒီး တဲဝဲဒၣ် ခဲခဲန့ၣ် တရူးဒီး Brazil န့ၣ် အဖီၣ်လီၤစုန့ၣ်လီၤ. ဖီၣ်လီၤစုလၢတၢ်မနုၤလဲၣ်, ဖီၣ်လီၤစုဝဲဒၣ်လၢ ကမၤပတုာ်ဝဲဒၣ်တၢ်ဒုးလၢ Russia ဒီး Ukraine န့ၣ်လီၤ. လံာ်တကံနီၤန့ၣ် လံာ်တကံလၢ Putin ဆ့ၣ်နီၤလၢစပွဲတဘ့ၣ်ဃီလီၤနီၤ. အဝဲဒၣ်န့ၣ် တဲဝဲဘူးထဲထဲန့ၣ်ညါနီၤ. ဒီးဖဲဖဲန့ၣ် န Putin အိၣ်ဒီးမ့ၢ်ယၤ နတဲတၢ်ဒီးနပာ်န့ၢ်ကွၢ်မဲာ်တက့ၢ်. မ့မ့ၢ်နကတဲသကိးကီးအခံဂၤသၢဂၤန့ၣ် ပကမၤဝံၤတၢ်ဒုးမ့ၢ်ဘၣ်မၤကလဲၣ်. ကမၤဝံၤဒၣ်တၢ်ဒုးလၢ Russia တပာ်ဘၣ်မ့ၢ်. ခဲခဲန့ၣ် Brazil ဒီးတရူးန့ၣ် ဖီၣ်လီၤစုလီၤ. ပဖီၣ်လီၤစုဒ်သိးလၢပကမၤဝံၤဒၣ်တၢ်ဒုးဒီးတၢ်မုာ်တၢ်ခုၣ်လၢ Ukraine ဒီး Russia တၢ်ဒုးန့ၣ်လီၤ. Putin ကနၣ်တဘျး. အဃိသတးန့ၣ် ခဲခဲ Putin ကွၢ်စူၣ်တရူး တရူးကွၢ်စူၣ် Putin ကွၢ်စူၣ်ရ့ဒုရ့ပှၤတဒူၣ်အံၤကနၣ်ဒ်သိး တၢ်လၢတရူးန့ၣ် အလံၣ်မးမး အဝဲဒၣ် ပကတဲကလဲၣ် အရ့ပှၤကညီတၢ်ကယၢၤနာ်က့ အတၢ်ဘၣ်ဘျုးဘၣ်ဖှိၣ်မ့ၢ်တအိၣ်လၢၤဘၣ်ဒီး တၢ်မ့ၢ်မၤဘၣ်ဒိဘၣ်ထံးဝဲဒၣ်အစံးဝါယဲန့ၣ် ယံာ်ယံာ်လၢအဝဲတပာ်လၢၤယံာ်ဘၣ်မ့ၢ်နီၤ အဝဲတပာ်လၢၤဘၣ် ဘၣ်မနုၤဃိလၢအဝဲန့ၣ် အ target န့ၣ်လၢတမ့ၢ်လၢအကဘၣ်ဂုာ်ဆူၣ်ဂုာ်ကိးဝဲဒၣ်ပှၤထံပှၤကီၢ်ဘၣ်. တရူးန့ၣ် အ target အိၣ်ဝဲဒၣ်လၢတိာ်ဝဲဒၣ်လၢ မုၢ်တနံၤန့ၣ် အဘီမုၢ်အစိကမီၤန့ၣ် ကပၢဝဲဒၣ်ဟီၣ်ခိၣ်စ့ၢ်ကီး တုၤလၢအမ့ၢ်ပၢဟီၣ်ခိၣ်ဘျီဒုန့ၣ် အတလိၣ်ဘၣ်လဲၤဒုးပှၤကီၢ်ဘၣ်နီၤ လၢအကလုၢ်တဖျၢၣ်အဃိန့ၣ် ကီၢ်အဂၤသ့ၣ်တဖၣ်န့ၣ် ကဘၣ်ပိာ်အခံ ဒ်န့ၣ်မ့ၢ်နီၤ. တမ့ၢ်ဒ်သိးလၢ Putin မၤဝဲဒၣ်ခဲခဲအံၤန့ၣ် လီၢ်ကီဒီးပှၤကီၢ်က့ၤ လီၢ်ကီဒိၣ်စိလီၢ်ခိၣ်လီၤ ယလဲၤခးပှၤကီၢ်က့ၤ တရူးန့ၣ်တအဲၣ်ဒိးမၤ တရူးန့ၣ်အဲၣ်ဒိးအိးဆိးဝဲဒၣ်မုၢ်တနံၤလၢအဝဲမ့ၢ်အိၣ်ဒီးတၢ်စိတၢ်ကမီၤလၢပှဲၤဒိးန့ၢ်ဘၣ်ဝဲဒၣ်န့ၣ် မုၢ်ကျိၤဝဲၤကွာ်စံးဝါယဲဟီၣ်ခိၣ်ဒီတဖျၢၣ် ဒီးတၢ်သုးမုၢ်သံဘီအဂံၢ်ဆူၣ်ခဲလၢာ် ကဘၣ်အိၣ်လၢဟီၣ်ခိၣ်ချၢဒီး အဝဲမ့ၢ်တဲတထံၣ်န့ၣ် ပှၤဘၣ်ကနၣ်ဝဲဒၣ်အကလုၢ်ခဲလၢာ်ခဲဆ့ယဲန့ၣ်မ့ၢ်နီၤ. အဃိသတးန့ၣ် တရူးန့ၣ် အလံၣ်မးယတဲထီဘိလီၤ. ဒီး အဝဲဒၣ် အဂၤတမံၤန့ၣ် ခီဖျိသးလၢ North Korea န့ၣ် လဲၤဟ့ၣ်ဝဲဒၣ် Russia အသုးလၢမၤစၢၤအီၤဒၣ်ဒုးတၢ်ဘျီန့ၣ် benefit return နီၤ တၢ်ဘျုးတၢ်ဖှိၣ်လၢက့ၤကဒါက့ၤလၢအအိၣ်န့ၣ် ဒီဒူၣ်ညါ အဝဲလဲၤဆှၢလီၤအသုးန့ၣ် တမ့ၢ်ထဲလဲၤဒုးတၢ်တခါဘၣ်နီၤ လဲၤဆှၢဝဲဒၣ်န့ၣ်ဒီးလဲၤနီၣ်လိကဘီယူၤပၣ်က့ၤ ဘၣ်မနုၤဃိလဲၣ် ခဲကအိၣ်န့ၣ် Russia ကဟ့ၣ်လီၤကဘီယူၤ Su-35 မ့ၢ်နီၤ သၢဒါစ့ တကးန့ၣ်ဘ့ၣ် 30 ဘၣ် ဒီးအဝဲပျဲလီၤအပှၤလဲၤနီၣ်လိကဘီယူၤက့ၤ ပျဲလီၤပှၤလဲၤမၤလိဝဲဒၣ်ဘၣ်ဃးလၢ engineer သ့ၣ်တဖၣ်န့ၣ်က့ၤ လဲၤဒီးန့ၢ်တၢ်ကူၣ်ဘၣ်ကူၣ်သ့ဟဲက့ၤနီၤ လၢအလဲၤဒုးတၢ်တရၢန့ၣ်ဒုးလီၤ သံတီၢ်ဒီးဝံၤလီၤ လၢအလဲၤ ဘၣ်ဃိဒီးတၢ်ခဲလၢာ်န့ၣ်အိၣ်ဒီးအလဲၤက့ၤလီၤ ဒီးလၢလဲၤမၤလိတၢ်ဒီးမၤလိဟဲက့ၤဒီး တၢ်ကူၣ်ဘၣ်ကူၣ်သ့ဒီးဟဲက့ၤတ့ထီၣ်ဝဲဒၣ်လၢကီၢ်ပူၤန့ၣ်လီၤ. ဘၣ်မနုၤလဲၣ် အဝဲဒၣ် ICBM တဘျီလၢ်လၢ်လၢ North Korea မ့ၢ်ခးဝဲဒၣ် ICBM န့ၣ် အတၢ်ပညိၣ်န့ၣ်လၢအဝဲကတ့ဝဲဒၣ် nuclear ခိၣ်သၣ်ဃံလၢအဆံး ဘၣ်မနုၤလဲၣ် ကျိန့ၣ် ကျိဝဲလဲၣ် မျိာ်န့ၣ် အဒံၣ်ဒိၣ်န့ၣ် အဒံၣ်လီၤပျံၤတမ့ၢ်ဘၣ်နီၤ တၢ်လၢမျိာ်န့ၣ် အဒံၣ်ဒိၣ်ဒီးအဒံၣ်ဃၢဒီးအဒံၣ်ကဘဲးလီၤ. လီၢ်ကီဝဲဒၣ်လၢအဃံဃံဖိဆံးဆံးဖိလၢ အဝဲဒၣ်အသဟီၣ်ဆူၣ်ဒ်သိးလၢအမဲရကၤတၢ်အံၤမ့ၢ်နီၤ နာ်က့အတ့ဝဲတန့ၢ်ဘၣ် အမၤဝဲတသ့ဘၣ် အဃိသတးန့ၣ် အလိၣ်ဘၣ်သရၣ် အသရၣ်ဒီးကကဲဘၣ်လၢ Putin န့ၣ် မဲာ်မ့ၢ်ဧါ အဃိသတးန့ၣ်ဒီး Putin န့ၣ် ကဟ့ၣ်လီၤအီၤဝဲဒၣ်လၢဘၣ်ဃးလၢတၢ်ကူၣ်ဘၣ်ကူၣ်သ့လၢ အဝဲသ့ၣ်ကတ့ထီၣ်ဝဲဒၣ် ICBM ဒီးမျိာ်အခိၣ်သၣ်ဃံသ့ၣ်တဖၣ်န့ၣ်လၢ အဆံးဖိ နာ်က့န့ၣ် လၢအဂံၢ်ဆူၣ်လၢမၤဟးဂီၤဝဲဒၣ်နၢ်ဒိၣ်ဒိၣ်မုၢ်မုၢ် ပတဲတ့ၢ်မးလၢလီၢ်ကီစ့ၢ်ကီးဝဲဒၣ်တၢ်စုတၢ်ကဝဲၤန့ၣ် အဂံၢ်န့ၣ် ကဘၣ်ဂ့ၤပိၢ်စၢ်ဒ်သိးလၢအမဲရကၤတၢ်န့ၣ်လီၤ. အတၢ်န့ၣ်န့ၣ်ပတသ့ၣ်ညါဘၣ်. ဘၣ်ဆၣ်သနာ်က့ဒီး Russia ဟ့ၣ်လီၤ ခံဂၤမၤတၢ်အၢၣ်လီၤဒ်သိးပတဲန့ၣ် ခံဂၤန့ၣ် မၤတၢ်အၢၣ်လီၤန့ၣ်လီၤလၢ Russia န့ၣ် ကဘၣ်ဟ့ၣ်အီၤ တၢ်ကူၣ်ဘၣ်ကူၣ်သ့တၢ်သိၣ်လိဘၣ်ဃးလၢ nuclear န့ၣ် အဝဲသးခုရၣ်နီၤ ဟ့ၣ်ကၠီအိၣ်သးခုရၣ်နီၤ အဃိန့ၣ် အသုးကသံပှဲၤကလးပှဲၤလၢလိၣ်ဘၣ်ဆၢထီၣ် အဝဲမ့ၢ်န့ၢ်ဘၣ်တၢ်သ့ၣ်တဖၣ်န့ၣ်ဘၣ်လံနီၤ test ကွၢ်ဝဲတဘျီလၢ်လၢ် တ့ထီၣ်ဝဲနာ်က့န့ၣ် အတၢ်တထီၣ်ဘးဘၣ် အတၢ်တထီၣ်ဘးဘၣ် အကစၢ်ဒုးပာ်ဖျါဝဲဒၣ်အ့ၣ် အောင်မြင်လံ ထံဆးလီၤ ခးတၢ်ဘျၢလီၤ လီၤတဲာ်တုၤလီၤ ယူၤတုၤဖဲန့ၣ်ဖဲန့ၣ်လီၤ ဒၣ်ကယၢၤ ဘၣ်ဆၣ်သနာ်က့န့ၣ် အ still need အလိၣ်ဘၣ်ဒံးဝဲဒၣ်အါန့ၢ်န့ၣ်ဒံး လိၣ်ဘၣ်ဒၣ်ဂ့ၤန့ၢ်ဂ့ၤန့ၢ်ဒံးမ့ၢ်နီၤ ဘၣ်မနုၤဃိလဲၣ် အဝဲတ့ထီၣ်ဝဲဒၣ်အမျိာ်ခဲကဲ ICBM မ့ၢ်နီၤ လၢဘျၢပကိးဝဲဒၣ် intercontinental ballistic missile လၢယူၤပာ်တရံးဟီၣ်ခိၣ်တရၢန့ၣ်န့ၣ် တဖျၢၣ်ဖျၢၣ်ဖးဒိၣ်ကံ နကွၢ်လၢအမ့ၢ်တီထီၣ်ဝဲဒၣ်လၢ ကးဖးဒိၣ်တရၢန့ၣ်ထံၣ်ဧါ နလဲၤကွၢ်ဆၢဝဲအမဲရကၤတၢ်စုတၢ်ကဝဲၤန့ၣ် က့ၤထိၣ်သတြီၤက့ၤတမူတကိး တလိၣ်ဘၣ်တီထီၣ်လၢကါဒိၣ်ဒိၣ်မုၢ်မုၢ်ဘၣ်နီၤ ဟဲဝဲဒၣ်ဒ်သိးပတဲ ကါဒုးကါမ့ၢ် ဘၣ်ဆၣ်သနာ်က့ ကါတခိၣ်န့ၣ်ဒီး အပူၤကအိၣ်ဝဲဒၣ်ပှဲၤဆူလီၤ ဒီးမ့ၢ်ခးထီၣ်တဘျီဒီး အဝဲ အဝဲဒၣ် လဲၤကွၢ်ဝဲဒၣ် အဝဲဒၣ်အမဲရကၤတၢ်စုတၢ်ကဝဲၤန့ၣ်နီၤ အဝဲ မ့ၢ် attempt ဟါ HIMARS ဟါ တၢ်တရၢန့ၣ်န့ၣ် အတမ့ၢ်လၢအဘိၣ်ဘီၣ်တုၤဘၣ် အဝဲစကံနံၤဖိအပိၢ်ဘၣ်ပၢ်ဘၣ်ဂ့ၤမး နာ်က့ယူၤဖျိဖးယံာ်ကံ ဘၣ်တထံၣ်န့ၣ် ဟးဂူာ်ဟးဂီၤနီၤ တလိၣ်အဃိန့ၣ် ကျိဖးဒိၣ်န့ၣ် တလိၣ်ဘၣ်လၢနနီၢ်ဒိၣ်နီၢ်ဃၢ ဒိၣ်တၢ်ဒိၣ်မးပှၤပျံၤနၤတမ့ၢ်ဘၣ် လိၣ်ဒ်လၢအခံစီဒီး အဃိန့ၣ် အဝဲန့ၣ် တၢ်အိၣ်အါလၢပိၢ်စၢ်ယဲန့ၣ် တလီၢ်ကီဘၣ် လီၢ်ကီစ့ၢ်ကီးလၢ အကံၢ်အစီဂ့ၤက့ၤ အဃိသတးန့ၣ်ဒီး န့ၢ်ဘၣ်ဝဲဒၣ်အသရၣ်လၢ Russia အဖီခိၣ်န့ၣ်ဒီးလီၢ်ကအိၣ်ဝဲဒၣ်ဒ်သိးအမဲရကၤန့ၣ် ကဘၣ်မၤဒ်လဲၣ် တိၢ်ကီၢ်လိာ်သးဒီး Putin န့ၣ်မ့ၢ် ဒီး Putin နာ်က့ အဝဲအမျိာ်ယဲၢ်န့ၣ်အိၣ် ဘၣ်ဆၣ်သနာ်က့ Putin န့ၣ် နကွၢ်စဝါတ့ထီၣ်ဝဲဒၣ် အ defense လၢကိးဝဲဒၣ် S-300 S-400 သရၣ်နာ်က့န့ၣ် တဆူဆူဖးဒိၣ်ကံနီၤ အဝဲသ့ၣ်ဘၣ်သူဝဲဒၣ်မျိာ်ဖးဒိၣ်ကံ အမဲရကၤတၢ်န့ၣ် တလိၣ်မျိာ်ဖးဒိၣ်ဘၣ်နီၤ အပျီ ဖဲဘၣ်ဖဲဘၣ်န့ၣ် သူအီၤသ့လံယဲၢ်န့ၣ်မ့ၢ်နီၤ နာ်က့ဒီး ပမ့ၢ်ဒ်သိးလၢ ပမ့ၢ်ကွၢ်ဒ်သိးလၢ THAAD အပတီၢ်ဒ်န့ၣ် ဖးဒိၣ်ညါစ့ၢ်ကီး အဃိန့ၣ် လၢတၢ်ဂ့ၢ်ကဲးအဃိန့ၣ် လၢခီဖျိသးလၢ Russia န့ၣ် ကဟ့ၣ်လီၤဝဲဒၣ်တၢ်ကူၣ်ဘၣ်ကူၣ်သ့ဘၣ်ဃးလၢ nuclear တ့ထီၣ်ဝဲဒၣ်စုကဝဲၤလၢအပတီၢ်ထီဒီးအဂ့ၤထီၣ်န့ၣ်န့ၣ် တရူးန့ၣ် အသးတမုာ်ဘၣ်. ဘၣ်မနုၤအဃိလဲၣ် တရူးန့ၣ် အတနာ်အီၣ်ဝဲဒၣ် Kim Jong Un ဘၣ်. Kim Jong Un မ့ၢ်တကဲလၢကီၢ်ခိၣ်ဘၣ် မ့ၢ်ဟဲထီၣ်လၢသီတဂၤမ့ၢ် ကမၤဒ်လဲၣ်. မ့ၢ်ဧါ. အဃိသတးန့ၣ် တရူးကီၢ်ဒီး အဝဲဒၣ် North Korea ဒီး ကီၢ်ဆၢကဲဘူးလိာ်သးက့ အဖီခိၣ်န့ၣ်ဒီး ဒ်သိးပတဲန့ၣ် တရူးန့ၣ် တနာ်အီၣ်ဝဲဒၣ်လၢ Kim Jong Un န့ၣ် မ့ၢ်အကခးယၤ အကခးဘၣ်ဖုးယၤ ဆူမဲာ်ညါ အမ့ၢ်တခးယၤခဲက့ၤဘၣ်န့ၣ် တရူးန့ၣ် အဝဲတၢ်ထံၣ်က့ တရူးန့ၣ်တဲဝဲဒၣ်လၢ ပကတဲလဲၣ် တၢ်ကစီၣ်ပာ်ဖျါလၢတရူးန့ၣ် အတၢ်ထံၣ်န့ၣ်အိၣ်ဝဲဒၣ်လၢ Kim Jong Un မ့ၢ်အိၣ်ဝဲဒၣ်ဒီးတၢ်ကူၣ်ဘၣ်ကူၣ်သ့အလၢပှဲၤလၢတၢ်သ့ၣ်တဖၣ်ဒီး အတၢ်မ့ၢ်အိၣ်လၢအစုပူၤလဲၣ်န့ၣ် အကက့ၤခးကဒါက့ၤအသူၣ်အမှံၤဖဲလဲၣ်တနံၤလဲၣ်မးန့ၣ် နတသ့ၣ်ညါဘၣ်နီၤ. ဒ်သိးပတဲန့ၣ် အဝဲတၢ်နာ်န့ၢ်အီၤစှၤဒိၣ်မး ဒီးယဆိကမိၣ်သးလၢတရူးန့ၣ် အဝဲအနာ်အီၣ်ဝဲဒၣ် Kim Jong Un တဘူၣ်ဘၣ်န့ၣ် တမ့ၢ်လၢအကမၣ်ဘၣ် အဘၣ်လီၤ. ဒ်သိးယတဲန့ၣ် အဝဲသ့ၣ်န့ၣ် မံဂဲၤဆၢထၢၣ်တမံၤမံၤမံၤမ့ၢ်နီၤ အတပိာ်မၤဘၣ်တၢ်ဒ်န့ၣ် အဃိဒီး တုၤလၢအဝဲသ့ၣ်တၢ်မ့ၢ်အိၣ်လံန့ၣ် ကကဲထီၣ်ဝဲဒၣ် challenge ဖးဒိၣ်ဝဲဒၣ်လၢတရူးအဂီၢ်န့ၣ်လီၤ. အဃိန့ၣ် တရူးန့ၣ် တစဲးဝဲဘၣ်လၢ Putin အမၤတၢ်တကွဲးအံၤန့ၣ် အမၤခူသူၣ်ဝဲခံဂၤန့ၣ် တရူးတပာ်ဘၣ်ဒ်သိးယတဲန့ၣ် ဒီးလၢအဝဲသ့ၣ်စဲမံၤစဲတၢ်မၤတၢ်အၢၣ်လီၤအီလီၤ တရူးတသ့ၣ်ညါတၢ်နီတမံၤဘၣ် တက့ၢ်သဲဟဲဖျါထီၣ်လၢ video ပူၤလၢအဝဲသ့ၣ်ကၠီၤညါလီၤဝဲဒၣ် TV ပူၤဖီၣ်ဃာ်ဒီး လံာ်ဂီၤဂီၤဂၤဘ့ၣ်အဘ့ၣ် အဝဲသ့ၣ်အၢၣ်လီၤလိာ်သးတၢ်ကိးပူၤတၢ်မနုၤတၢ်မတၤန့ၣ် တရူးအိၣ်တီၢ်လံ တရူးအိၣ်တီၢ်လီၤဒီးကွၢ်တရူးက့ၤကွၢ်ဒၣ်ဝဲခဲခဲအံၤ အ့ဒီးတၢ်တခါပိာ်ထွဲထီၣ်ခံကဲအံၤဟီမၢ် အ့တၢ်တခါမ့ၢ်ကဲကဲအံၤဒုး တညီလၢယဂီၢ်ဘၣ်နီၤ အိၣ်ပူၤပၠးဒီးယကီၢ်ကဲအံၤ ခဲက အဝဲဒၣ်ဘၣ်မနုၤဃိလဲၣ် ခံကၠီအူန့ၣ် ဂုာ်ကျဲးစၢးသပှၢ်လီၤ ဒ်သိးလၢအဝဲန့ၣ် ကအိၣ်ဒီးအ power ကအိၣ်ဒီး super power ကအဲၣ်ဒိးပၢဟီၣ်ခိၣ်က့ ကန့ၢ်ဧါ နဆိကမိၣ်ဝဲတန့ၢ်ဘၣ် ဘၣ်ဆၣ်သနာ်က့ဒီး အိၣ်လၢတၢ်ဘၣ်ယိၣ်ပူၤလီၤပျံၤဒိၣ်မး တရူးတကဲဘၣ် တရူးတဲ တၢ်တခါဒီး တမ့ၢ်တၢ်ဂ့ၤဘၣ်မ့ၢ်နီၤ တမ့ၢ်တၢ်ဂ့ၤနီတစဲးဘၣ်လၢ ခဲကအုမ့ၢ်ခံကၠီအူကဟဲက့ၤခးခိၣ်ခံပှၤ ပကဲနာ်က့အသိၣ်အမုာ်ဒၣ်ကယၢၤ အကခးနၤဖဲလဲၣ်တနံၤလဲၣ် တသ့ၣ်ညါဘၣ် တၢ်တရၢမ့ၢ်အိၣ်နီၤ ခဲမုၢ်ဆ့ၣ်ခဲမဟါ အဝဲမ့ၢ်သံန့ၣ် အိၣ်ဒီးလၢ ပမ့ၢ်ထီၣ်ဒီးလၢအသီတဂၤတဂၤမ့ၢ် မ့ၢ်အၢနကးခံကၠီအူလီၤဒီး အဝဲန့ၣ်န့ၣ် နမလဲၤဘူးလီၤ အဝဲန့ၣ်တၢ်ကဲထီၣ်သးသ့န့ၣ်လီၤ လၢတၢ်ဂ့ၢ်ကဲန့ၣ်အဃိန့ၣ် တရူးတဲဝဲဒၣ်လၢ သးဘၣ်ဒိဒိၣ်မး သးတမုာ်ဒိၣ်မးလၢပှၤခံဂၤမၤတၢ်န့ၣ်မ့ၢ်နီၤ မ့ၢ်တၢ်လၢ ဘၣ်ဒိက့ၤစ့ၢ်ကီးအီၤ မ့ၢ်တၢ် challenge ဖးဒိၣ်လၢအဂီၢ်န့ၣ်လီၤ. အဝဲန့ၣ်န့ၣ် လၢတၢ်ကစီၣ်ပာ်ဖျါဝဲဒၣ် ယဆိကမိၣ်သးဒုးတနံၤညါအံၤ တၢ်ကစီၣ်အိၣ်ဝဲဒၣ်ပှဲၤန့ၣ်လီၤ. အဝဲဒၣ် ခဲမုၢ်ဆ့ၣ်တနံၤမး ပကထံၣ်လိာ်ဒီးသးလၢတၢ်ကစီၣ်အသီတနံၤ ပကွၢ်စၢၤဝဲလီၤတိၢ်လီၤဆီမ့ၢ်အိၣ်န့ၣ်လီၤ. ဟါလၢဂ့ၤနၤလၢဂ့ၤ ကိးဂၤဒဲးတၢ်